တၢ်အိၣ်မူအပူၤ အိၣ်ပှဲၤဒီးမဲာ်ထံမဲာ်နိ, ဃုထံၣ်က့ၤယတၢ်သူၣ်မံသးမံတန့ၢ်. ထီဘိပှၤအိၣ်ဝဲတဂၤ လၢကမၤမုာ်က့ၤပသး, ဟ့ၣ်လီၤတ့ၢ်အတၢ်အဲၣ်ပဂီၢ်, လၢပဂီၢ်ကမ့ၢ်ဝဲတစိၤသး. လၢယတၢ်အိၣ်မူအပူၤ အိၣ်ပှဲၤဒီးမဲာ်ထံမဲာ်နိ, ဃုထံၣ်က့ၤယတၢ်သူၣ်မံသးမံတန့ၢ်. ထီဘိပှၤအိၣ်ဝဲတဂၤ လၢကမၤမုာ်က့ၤပသး, ဟ့ၣ်လီၤတ့ၢ်အတၢ်အဲၣ်ပဂီၢ်, လၢပဂီၢ်ကမ့ၢ်ဝဲတစိၤသး. လၢဟီၣ်ခိၣ်အံၤ သုကဘၣ်တၢ်ဖှီၣ်တၢ်ယာ်, ဘၣ်ဆၣ်သးဟးဂီၤအလီၢ်တအိၣ်ဝဲဘၣ်. ဖဲတၢ်ပဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲသ့ၣ်တဖၣ်, ထီဘိသ့ၣ်ညါလၢယွၤကအိၣ်ဝဲဒီးပှၤ. လၢအံၤ ခရံာ်စံးဝဲ, ယမၤနၢၤက့ၤဟီၣ်ခိၣ်လံ, အိၣ်ယဒီပုၢ်ဝဲၢ် သးဟးဂီၤန့ၣ်တဂ့ၤ. လၢယတၢ်အိၣ်မူအပူၤ အိၣ်ပှဲၤဒီးမဲာ်ထံမဲာ်နိ, ဃုထံၣ်က့ၤယတၢ်သူၣ်မံသးမံတန့ၢ်. ထီဘိပှၤအိၣ်ဝဲတဂၤ လၢကမၤမုာ်က့ၤပသး, ဟ့ၣ်လီၤတ့ၢ်အတၢ်အဲၣ်ပဂီၢ်, လၢပဂီၢ်ကမ့ၢ်ဝဲတစိၤသး. လၢဟီၣ်ခိၣ်အံၤ သုကဘၣ်တၢ်ဖှီၣ်တၢ်ယာ်, ဘၣ်ဆၣ်သးဟးဂီၤအလီၢ်တအိၣ် နီၣ်ဂံၢ် 77, နီၣ်ဂံၢ် 77, ပခီၣ်ထံးတဘျီ ပကဆ့ၣ်နီၤသးဝံၣ်သကိး, ဒီးတုၤမ့ၢ်ခံဘျီတဘျီဒီးအကစၢ်တဘျီန့ၣ် ပှဲၤကိးဂၤဒဲး ပကဂဲၤဆၢထၢၣ် သးပသံသကိး မၤလၤမၤကပီၤသကိးကစၢ်ယွၤ လၢသူၣ်တဖျၢၣ်ဃီသးတဖျၢၣ်ဃီအပူၤန့ၣ်တက့ၢ်. ဘိစီဆှံယွၤကစၢ်ဧၢ, စံးဘျုးက့ၤကစၢ်ဘျုးဖှိၣ်ဒိၣ်မး လၢကစၢ်ပာ်မူဒံးပှၤ ဒီးပအိၣ်မူဘၣ်ဒံး ဒီးပဒိးန့ၢ်ဘၣ်ဒံးတၢ်ဆၢကတီၢ်တၢ်ခွဲးတၢ်ယာ်အသီတဝီ လၢပကအိၣ်ဘၣ်လၢကစၢ်ဂီၤထံး ဒီးပကဘူၣ်ထီၣ်ဘါထီၣ်ဘၣ်ယွၤလၢသးတဖျၢၣ်ဃီဒ်သိးအံၤအဃိန့ၣ်ဒီး ကစၢ်ဧၢ, စံးဘျုးစံးဖှိၣ်က့ၤကစၢ်ဘျုးဖှိၣ်ဒိၣ်နီၢ်မးန့ၣ်လီၤ. အီနမံၤကဘၣ်တၢ်စံးထီၣ်ပတြၢၤမၤလၤမၤကပီၤ အီၤတစိၤဒၣ်နၤတက့ၢ်. ပၢ်သးဘိစီဆှံယွၤကစၢ်ဧၢ, ဒ်န့ၣ်အသိး တၢ်သူၣ်ဝံၣ်သးဆၢထါ သးဝံၣ်အသီ လၢပသးဝံၣ်တ့ၢ်အီၤသ့ၣ်တဖၣ်အံၤ မ့ၢ်တၢ်ကစီၣ်ခံယုၢ်တယုၢ် လၢအိၣ်ဒီးအထူအစီ အိၣ်ဒီးအခီပညီဒၣ်ဝဲအသိးန့ၣ်ဒီးကစၢ်ဧၢ, တၢ်သူၣ်ဝံၣ်သးဆၢလၢပသးဝံၣ်တ့ၢ်အီၤသ့ၣ်တဖၣ်အံၤ အယုၢ်အဖျၢၣ်သ့ၣ်တဖၣ်အံၤ ကမူလၢပသးကံၢ်ပူၤထီဘိ ဒီးပကဆိးကါဘၣ်ဒံး လၢတၢ်ဘူၣ်တၢ်ဘါတကတီၢ်ဘၣ်တကတီၢ် ပကသးဝံၣ်မၤလၤမၤကပီၤကစၢ် လၢတၢ်သးဝံၣ်အသီအသီသ့ၣ်တဖၣ် ကသ့ကန့ၢ်ကထီၣ်ဘးဒံး ဒိးန့ၢ်အါန့ၢ်ဒံးအလီၢ်ကသ့အီၤန့ၣ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်က့ၤ သရၣ်မုၣ်သ့ၣ်တဖၣ်လၢမၤသကိးတၢ်လၢတၢ်ရဲၣ်တၢ်ကျဲၤတကတီၢ်အံၤ ကစၢ်ကသူလုၢ်ဒိၣ်ပှ့ၤဒိၣ်ဒံးဝဲသ့ၣ်တဖၣ်အတၢ်အိၣ်မူဆူညါ ကမၤဘၣ်ဒံးကစၢ်တၢ်သးခုကစီၣ်တၢ်ဖံးတၢ်မၤဒိၣ်ဒိၣ်မုၢ်မုၢ် လၢပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ လၢလၢပှဲၤပှဲၤကသ့အီၤန့ၣ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်က့ၤ ပဝဲကိးဒံးနီၢ်ဂၤဒဲးလၢအိၣ်လၢကစၢ်ဂီၤထံး လၢပသးဝံၣ်စံးထီၣ်ပတြၢၤမၤလၤကမၤကပီၤကစၢ် ဝံၤအလီၢ်ခံန့ၣ် ပိာ်ထွဲဃုာ်ဒီးတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤအသိးန့ၣ်ဒီး ဆိၣ်ဂ့ၤဒီးကွၢ်က့ၤပဝဲကိးဒံးနီၢ်ဂၤဒဲး ဆိၣ်ဂ့ၤက့ၤတၢ်ကစီၣ် တၢ်ကလုၢ်ကထါလၢပနၢ်ဟူအီၤသ့ၣ်တဖၣ်အံၤ ကဲထီၣ်က့ၤသးတၢ်ဂံၢ်တၢ်ဘါနီၢ်နီၢ် လၢတၢ်အိၣ်မူဆူညါအဂီၢ် ဒ်န့ၣ်အသိးတၢ်ထုကဖၣ်လၢကသီၣ်ထီၣ်တထံၣ်လၢ်လၢ် ကမ့ၢ်တၢ်လၢထီၣ်ဘးဆူကစၢ်ဂီၤထံး ဒီးတၢ်သူၣ်ဝံၣ်သးဆၢ တၢ်စံးထီၣ်ပတြၢၤမၤလၤမၤကပီၤကစၢ် တယုၢ်ဘၣ်တယုၢ် မ့ၢ်တၢ်လုၢ်လၢအစီဆှံထီၣ်ဘးဆူကစၢ်ဂီၤထံးကသ့ကန့ၢ်အီၤန့ၣ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. အိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်အံၤ စးထီၣ်လၢအခီၣ်ထံးတုၤလီၤလၢအကတၢၢ် ဒ်န့ၣ်အသိးဆိၣ်ဂ့ၤဘၣ်က့ၤပှၤလၢမၤသကိးတၢ် လၢတၢ်ဘူၣ်တၢ်ဘါတကတီၢ်အံၤ ကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပျၢ်လၢ်ကွံာ်က့ၤမ့ၢ်ပတၢ်ဂံၢ်စၢ်ဘါစၢ် တၢ်တတီတလိၤစီဆှံတလၢတပှဲၤလၢအိၣ်ဒီးပှၤသ့ၣ်တဖၣ်ခဲလၢာ် သ့စီမၤကဆှီထီၣ်ကွံာ်ပှၤ ဒီးတူၢ်လိာ်ဘၣ်ပှၤ ဒ်န့ၣ်အသိးတူၢ်လိာ်ဘၣ်ပတၢ်ဘူၣ်ထီၣ်ဘါထီၣ်ယၤတကတီၢ်အံၤစ့ၢ်ကီးန့ၣ်တက့ၢ်. တၢ်ခဲလၢာ်ပစံးဘျုးနၤ ဒီးပာ်လီၤက့ၤပနီၢ်ခိနီၢ်သးပတၢ်ဆၢကတီၢ် ဒီးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ဒီကတီၢ်ဆူကစၢ်အဂီၤထံးလၢနဖိခွါခရံာ်တဂၤဃီမံၤန့ၣ်လီၤပၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. တချုးလၢပလဲၤဒံးလၢတၢ်ထုကဖၣ်တၢ်ရဲၣ်တၢ်ကျဲၤအဆၢကတီၢ်ဒံးဘၣ်ဒီး ပကသးဝံၣ်ပိာ်မုၣ်ကရၢ မီထိၣ်တၢ်သးဝံၣ် မ့ၢ်ဝံၤဒီးပှၤကအိးထီၣ်န့ၢ်ပှၤတၢ်ဘါလၢထူကံၢ်မဲန့ၣ်လီၤ. စီဆှံအပကစၢ်ဧၢ, ပစံးဘျုးနၤဒိၣ်မးန့ၣ်လီၤ. လၢပတၢ်အိၣ်မူပူၤ နဆိၣ်ဂ့ၤပှၤ နအံးထွဲကွၢ်ထွဲပှၤ နလဲၤတၢ်ဒီးပှၤ တနံၤဘၣ်တနံၤအဃိ တၢ်ဘျုးဒိၣ်မးန့ၣ်လီၤ. တဟါအံၤ နဟ့ၣ်စ့ၢ်ကီးပှၤတၢ်ခွဲးတၢ်ယာ် ဒ်သိးပကဟဲဘူၣ်ထီၣ်ဘါထီၣ်နၤအဃိ တၢ်ဘျုးဒိၣ်မးန့ၣ်လီၤ. နကဟဲလီၤဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ အခီၣ်ထံးခၢၣ်သးကလဲၤသးဂ့ၤဘၣ်မၤစၢၤလၢ်မးတက့ၢ်. ဒီးတၢ်ကစီၣ်တၢ်ထုကဖၣ်တၢ်သးဝံၣ် တမံၤလၢ်လၢ် နကဆိၣ်ဂ့ၤလၢၤဘၣ်န့ၣ်တက့ၢ်. လၢခရံာ်ဖိဃ့နၤဒီးပဒိးအးလီၤ ပတၢ်ဘူၣ်တၢ်ဘါတၢ်ဂ့ၢ်တၢ်ကျိၤတဘျီညါအံၤ လၢနစုပူၤလီၤ. ပသးဘိစီဆှံအပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အခဲအံၤပှၤကဖးထီၣ်န့ၢ်ပှၤလံာ်စီဆှံ ဒီးထါသးဝံၣ်န့ၣ် မ့ၢ်ဝဲဒၣ်ပဝဲၢ်မုၣ်ထံကျၢမူန့ၣ်လီၤ. ပကဖးဒိကနၣ်လံာ်စီဆှံ ဒ်တၢ်ကစီၣ်ပာ်ဖျါထီၣ်ဝဲအသိး, ဖျါဖဲရိမ့ၤအဆၢဒိၣ် 20 အဆၢဖိ 20 တုၤလၢ 21, ရိမ့ၤအဆၢဒိၣ် 20 အဆၢဖိ ရိမ့ၤအဆၢဒိၣ် 1 အဆၢဖိ 20 တုၤလၢ 21, အဂ့ၢ်ဒ်အံၤ, လၢဟီၣ်ခိၣ်တၢ်တ့လီၤအီၤလံန့ၣ် ပှၤထံၣ်ဘၣ်တၢ်တအိၣ်ဖျါဘၣ်တဖၣ် ထံထံဆးဆး, ဒ်ပစံးတၢ်အသိး, အစိထူအကမီၤယိာ်ဒီးအတၢ်ပူတၢ်ပီလီၤ. အဂ့ၢ်ဒ်အံၤ, သ့ၣ်ညါအီၤလၢတၢ်မၤသးတဖၣ်အဃိ, ဒ်သိးကတိၤပူၤဖျဲးအသးလၢအလီၢ်သူတအိၣ်တဂ့ၤလီၤ. အဂ့ၢ်ဒ်အံၤ, သ့ၣ်ညါယွၤနာ်သက့ဒီး, တမၤလၤမၤကပီၤဘၣ်အီၤဒ်ယွၤအသိးဘၣ်, ဒီးတစံးထီၣ်ပတြၢၤဘၣ်အဘျုးအဖှိၣ်ဘၣ်, မ့ၢ်အကူၣ်ထီၣ်ဖးလီၤကလီကလီတၢ်, ဒီးသူၣ်ဟးဂီၤအသးဟးဂီၤန့ၣ်လီၤ. ပကသးဝံၣ်သကိးတၢ်လၢထါအသီ 105, ထါအသီ 105, ယွၤ ပှၤကွၢ်ယၤအိၣ်, ပှၤကွၢ်ယၤအိၣ်, အိၣ်သၢဆၢ, ပမ့ၢ်ထံၣ်ပကသးဝံၣ်ကိးဆၢဒဲး, ပှၤလၢကသီခိၣ်နၢမ့ၢ်ပှၤလၢကရူၢ်တၢဖိသ့ၣ်တဖၣ်. တၢ်ဘျုးဒိၣ်မးန့ၣ်လီၤ. ခဲအံၤပှၤကဟ့ၣ်ပှၤလၢကစၢ်ယွၤတၢ်မ့ၢ်ဝဲဒၣ်သရၣ်မုၣ်မုၢ်စ့ဖီန့ၣ်လီၤ. တၢ်ဆိကတၢၢ် သးအိၣ်ဆၢဂ့ၤဆၢဝါဘၣ်ပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးလၢဟါလၢအဂ့ၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဒီးဒ်န့ၣ်အသိးပဆၢဂ့ၤဆၢဝါဘၣ်မိၢ်ပၢ် ဒီပုၢ်ဒီဝဲၢ်လၢဘူၣ်သကိးဘါသကိးတၢ်ဒီးပှၤ လၢဆဲးကျိးန့ၢ်တီၤတဂၤဒီးကိးဒံနီၢ်ဂၤဒဲးအဂီၢ် ကမ့ၢ်ဝဲဒၣ်ဂီၤနံၤဟါဒီးနၤလၢအဂ့ၤန့ၣ်လီၤ. သးခုဒီးစံးဘျုးကစၢ်ယွၤအဘျုးအဖှိၣ်ဒိၣ်မးလၢယဒိးန့ၢ်ဘၣ်တၢ်ခွဲးတၢ်ယာ် လီၤဆီဒၣ်တၢ်ဟါဒီးကတီၢ်နၣ်ရံၣ်အံၤ ပဝဲကျဲးစၢးကရၢကရိတၢဖိသ့ၣ်တဖၣ် ဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢကစၢ်ယွၤကလုၢ်ကထါ တၢ်မ့ၢ်တၢ်တီအဃိဒီး သးခုဒီးစံးဘျုးဘၣ်က့ၤ ပကရူၢ်တၢကရူၢ်ခိၣ်န့ၣ်လီၤ. ဒီးဟါဒီးကတီၢ်နၣ်ရံၣ်အံၤန့ၣ် တၢ်ဂ့ၢ်လၢပကမၤလိအီၤ ဒီးပကဒုးသ့ၣ်နီၣ်ထီၣ်လိာ်သကိးက့ၤပသးန့ၣ် ပမ့ၢ်ကွၢ်ဖဲလံာ်ရိမ့ၤအဆၢဒိၣ် 1 အဆၢဖိ 20, 21 န့ၣ် ကဖးက့ၤတဘျီန့ၣ်လီၤ. လံာ်ရိမ့ၤအဆၢဒိၣ် 1 အဆၢဖိ 20, 21, အဂ့ၢ်ဒ်အံၤ, လၢဟီၣ်ခိၣ်ဘၣ်တၢ်တ့လီၤအီၤလံၤလံၤန့ၣ် ပှၤထံၣ်ဘၣ်အတၢ်တအိၣ်ဖျါဘၣ်တဖၣ်ထံထံဆးဆး, ဒ်ပစံးတၢ်အသိး, အစိထူအကမီၤယိာ်, ဒီးအတၢ်ပိာ်တၢ်ပီၢ်လီၤ. အဂ့ၢ်ဒ်အံၤ, သ့ၣ်ညါအီၤလၢတၢ်မၤအသးတဖၣ်အဃိ, ဒ်သိးအကတိၤပူၤဖျဲးအသးအလီၢ်သုတအိၣ်တဂ့ၤလီၤ. အဂ့ၢ်ဒ်အံၤ, သ့ၣ်ညါယွၤနာ်သက့ဒီး, တမၤလၤမၤကပီၤဘၣ်အီၤဒ်ယွၤအသိးဘၣ်, ဒီးတစံးထီၣ်ပတြၢၤဘၣ်အဘျုးအဖှိၣ်ဘၣ်, မ့ၢ်အကူၣ်ထီၣ်ဖးလီၤကလီကလီတၢ်, ဒီးအသူၣ်ဟးဂူာ် အသးဟးဂီၤန့ၣ် ခံးလီၤဝဲလီၤ. ဒီးဟါဒီးကတီၢ်နၣ်ရံၣ်န့ၣ် ပကဟ့ၣ်ဂံၢ်ဘါလိာ်သကိးပသး ပတၢ်ဂ့ၢ်ဒ်န့ၣ် မ့ၢ်တၢ်ဂ့ၢ်တခါလၢဒုးသ့ၣ်နီၣ်ထီၣ်က့ၤပှၤ, ဒီးမၤလီၤတံၢ်က့ၤပှၤ, ဒီးဟ့ၣ်ထီၣ်စ့ၢ်ကီးပှၤ တၢ်ဆိကမိၣ်လၢအမ့ၢ်ဝဲဒၣ် ယွၤမ့ၢ်မတၤ, ယွၤမ့ၢ်မတၤ. ဒီးတၢ်လၢကစၢ်ယွၤလၢပဝဲပှၤစူၢ်က့ၤနာ်က့ၤတၢ်ဖိလံၤပျဲၢ်ဘီၣ်သ့ၣ်တဖၣ် ပဘါပကစၢ်ယွၤတဂၤအံၤဒ်န့ၣ် ပသ့ၣ်ညါလၢ တမ့ၢ်ပတ့အီၤလၢပစု ဒ်အမ့ၢ်တၢ်ဂီၤတၢ်ဖီၣ်, တမ့ၢ်တၢ်လၢပထံၣ်အီၤလၢပမဲာ်ချံသ့ဘၣ်. အဃိသတးဒီး ပကစၢ်ယွၤတဂၤအံၤန့ၣ် တဘျီဘျီန့ၣ် ပဝဲသ့ၣ်တဖၣ်န့ၣ် ခီဖျိလၢပတထံၣ်အီၤ ဒီးပတသ့ၣ်ညါအီၤလီၤတံၢ်လီၤဆဲးအဃိသတးဒီး ပကထံၣ်ဘၣ်လၢပှၤတနီၤနီၤဒၣ်လဲာ်န့ၣ် တူၢ်လိာ်ဝဲကစၢ်ယွၤ ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်, ဒ်အမ့ၢ်တၢ်ဘၣ်တ့ကစၢ်တဂၤအသိးစ့ၢ်ကီး တသ့ဘၣ်. ဒ်န့ၣ်အသိးတနီၤဒၣ်လဲာ်န့ၣ် အသူၣ်ဒ့ဒီသးဒ့ဒီ, ဒီးတနီၤဒၣ်လဲာ်န့ၣ် ပာ်တ့ၢ်ကွံာ်ဝဲဒၣ်အတၢ်စူၢ်တၢ်နာ်လံလီၤ. အဃိသတးဒီး ပမ့ၢ်ကွၢ်က့ၤ ပဝဲတၢ်လၢပှၤစူၢ်က့ၤနာ်က့ၤတၢ်ဖိလံၤသ့ၣ်တဖၣ်န့ၣ် ပတၢ်စူၢ်တၢ်နာ်ကစၢ်ယွၤန့ၣ် တနီၤနီၤဒုးကမ့ၢ်ဒၣ်တၢ်ယိယိဖိလီၤ. ဒီးဖဲန့ၣ်န့ၣ် ပမ့ၢ်ကွၢ်က့ၤလၢ ဒ်သိးလၢပဝဲပှၤခရံာ်ဖိသ့ၣ်တဖၣ် ပတၢ်အိၣ်မူပတၢ်လဲၤခီဖျိန့ၣ် တဘျီဘျီပကဘၣ်ကွၢ်ဆၢၣ်မဲာ်ဒီးကလုာ်ဂၤမ့ၢ်နီၤ, ကလုာ်ဂၤအဃိသတးဒီး ဖဲန့ၣ်အဆၢကတီၢ်န့ၣ် ဖဲကလုာ်ဂၤတၢ်ဘူၣ်တၢ်ဘါအဂုၤအဂၤသ့ၣ်တဖၣ် မ့ၢ်ဟဲသံကွၢ်ပှၤလၢပကစၢ်ယွၤန့ၣ် မ့ၢ်ကစၢ်ဒ်လဲၣ်တဂၤလဲၣ်. ဒီးတကးဒံးဘၣ် ခီဖျိလၢ တၢ်ဘူၣ်တၢ်ဘါအဂၤ မ့ၢ်ဟဲကတိၤတရီတပါ ပကစၢ်ယွၤ ဒီးပဝဲသ့ၣ်တဖၣ်န့ၣ် ပကစံးဆၢက့ၤအီၤဒ်လဲၣ်မ့ၢ်နီၤ. အဃိသတးဒီး တၢ်သံကွၢ်ဖိလၢအမ့ၢ်ဝဲဒၣ်ယွၤမ့ၢ်မတၤလဲၣ်န့ၣ်နီၤ, ပမ့ၢ်ကွၢ်က့ၤလၢ ပှၤကူၣ်ဘၣ်ကူၣ်သ့လၢအမ့ၢ်ဝဲဒၣ်ပှၤလၢအဆိကမိၣ်တၢ်ယိာ်ယိာ်သ့ၣ်တဖၣ်မ့ၢ်နီၤ. ဒီးယမ့ၢ်တဲဒ်န့ၣ် ယသ့ၣ်နီၣ်ထီၣ်က့ၤလၢဖဲပအိၣ်ကၠိ ဖၠၣ်ဆိကမိၣ်ဆၢကတီၢ်မ့ၢ်နီၤ, တၢ်လၢ psychology န့ၣ် ပဝဲသ့ၣ်တဖၣ်န့ၣ် ပဟံး line သ့ၣ်တဖၣ်ဒုးအိၣ်ဝဲဒၣ် subject သ့ၣ်တဖၣ်အိၣ်အါကံမ့ၢ်နီၤ. ဒီးပဟံး psychology န့ၣ် ပှၤတနီၤနီၤန့ၣ် အဝဲသ့ၣ်တဖၣ်န့ၣ် အဲၣ်ဒိးနံၤဘၣ်ဖးလဲပှၤ ခီဖျိလၢတဲဝဲဒၣ်တၢ်လၢ စိတ်ပညာ န့ၣ်ဒီး သုကလီၤဂာ်ဒ်သိးပှၤပျုၤမ့ၢ်နီၤ. နီၢ်နီၢ်ခီန့ၣ်တမ့ၢ်ဒ်န့ၣ်ဘၣ်. တၢ်လၢ psychology န့ၣ် ပဝဲသ့ၣ်တဖၣ်န့ၣ် ပဘၣ်ဖးဝဲပှၤအသးမ့ၢ်နီၤ. သဘီပကွၢ်ပှၤတဂၤန့ၣ်အမဲာ်န့ၣ် အသူၣ်အသးန့ၣ်မၤသးဒ်လဲၣ်န့ၣ်မ့ၢ်နီၤ. အဃိသတးဒီး တမ့ၢ်လၢ တမ့ၢ်တၢ်လၢအပျုၤဘၣ်. အဃိသတးဒီးပဝဲပကီၢ်ပယီၤပထံပကီၢ်တဘ့ၣ်အီၤန့ၣ် ပာ်ဝဲဒၣ် psychology အီၤန့ၣ် အဝဲသ့ၣ်တဖၣ်န့ၣ် ပကတဲလဲၣ် ပကတဲပာ်ဝဲလၢတၢ်အကတၢၢ်လီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် နီၢ်နီၢ်တခီန့ၣ် ပမ့ၢ်ကွၢ်က့ၤလၢပှၤထံပှၤကီၢ်န့ၣ် တၢ်လၢ psychology ပှၤလၢအကၠိဝံၤဒီး psychology န့ၣ် ဘၣ်တၢ်ဟ့ၣ်အီၤတၢ်မၤန့ၣ် အဂ့ၤဒိၣ်ကတၢၢ်လီၤ. ဘၣ်မနုၤအဃိသတးလဲၣ် မ့ၢ်တၢ်လၢအရ့ဒိၣ်မ့ၢ်နီၤ. ဘၣ်ဃးဒီးတၢ်ဖးပှၤသးမ့ၢ်နီၤ. အဃိသတးဒီး ပမ့ၢ်ကွၢ်က့ၤမ့ၢ်နီၤ အဃိသတးဒီးပဝဲ ဖဲပမၤလိ psychology ဆၢကတီၢ်န့ၣ် တနီၤနီၤဒုးအဲၣ်ဒိးဆိကမိၣ်ကမၣ်မ့ၢ်နီၤ. ဆိကမိၣ်ကမၣ်လၢ ပဝဲ ခီဖျိလၢပဟံးသး ဘၣ်ဃးဒီး psychology အဃိသတးန့ၣ် ပဝဲသ့ၣ်တဖၣ်န့ၣ် ပကလီၤဂာ်ဒ်သိးပှၤပျုၢ်လီၤနီၤန့ၣ်တမ့ၢ်ဘၣ်နီၤ. ဒီးပှၤလၢကဘၣ်ဆိကမိၣ်ဆိကမးတၢ်သ့ၣ်တဖၣ်န့ၣ် မ့ၢ်ဒၣ်လၢ philosopher သ့ၣ်တဖၣ် အဝဲသ့ၣ်တဖၣ်န့ၣ်ဘၣ်ဆိကမိၣ်ဆိကမးတၢ် ဒ်သိးတၢ်တခါလၢအဝဲသ့ၣ်တဖၣ်ထံၣ်ဝဲ မ့မ့ၢ်တၢ်အဝါန့ၣ် အဝဲသ့ၣ်တဖၣ်ဘၣ်ထံၣ်ဝဲလၢအသူ ဒ်န့ၣ်စ့ၢ်မ့ၢ်ဘၣ်နီၤ. စ့ၢ်ဒီးအဝဲသ့ၣ်တဖၣ်အတၢ်ဆိကမိၣ်န့ၣ် ကဘၣ်ဆိကမိၣ်ယိယိဖိဘၣ်နီၤ. အဃိသတးဒီးပကထံၣ်ဘၣ်က့ၤလၢ ပှၤလၢအမ့ၢ် philo သ့ၣ်တဖၣ်အီၤဒ်န့ၣ် အဝဲသ့ၣ်တဖၣ်ဘၣ်ဆိကမိၣ်တၢ်အဃိသတးဒီး ပကထံၣ်ဘၣ်လၢပှၤကူၣ်ဘၣ်ကူၣ်သ့လၢအဆိကမိၣ်တၢ်ယိယိသ့ၣ်တဖၣ်န့ၣ် အဝဲသ့ၣ်တဖၣ်အီၤန့ၣ် ထံၣ်ဝဲဒၣ်ကစၢ်ယွၤန့ၣ်မ့ၢ်ဒ်လဲၣ်န့ၣ်နီၤ. တနီၤနီၤန့ၣ်ပာ်ဖျါထီၣ်ဝဲဒၣ်လၢ ယွၤန့ၣ်ဒီးမ့ၢ်တၢ်ကဒူကယီၢ်တခါလၢ ပဝဲပှၤကညီပကဆိကမိၣ်အီၤလၢ အအိၣ် ဒီးပကဘၣ်စူးကွံာ်တၢ်ဆိကမိၣ်ကမၣ်အံၤလီၤ. အအံၤ ပှၤကူၣ်ဘၣ်ကူၣ်သ့လၢအဆိကမိၣ်တၢ်ယိယိသ့ၣ်တဖၣ်န့ၣ် ထုးထီၣ်ဝဲအခီပညီဒ်န့ၣ်. ဒ်န့ၣ်အသိး တနီၤနီၤန့ၣ် အဝဲသ့ၣ်တဖၣ်န့ၣ် ထုးထီၣ်ဝဲဒၣ်လၢ ကစၢ်ယွၤန့ၣ်တအိၣ်ဘၣ်, အိၣ်ဒၣ်ထဲတၢ်စုလီၢ်ခီၣ်ခိၣ်, မူခိၣ်တအိၣ်ဘၣ်, လရာ်တအိၣ်ဘၣ်နီၤ. ဒ်န့ၣ်အသိး တနီၤန့ၣ် အဝဲသ့ၣ်တဖၣ်ထုးထီၣ်ဝဲဒၣ်အခီပညီလၢ တၢ်ခဲလၢာ်န့ၣ်မ့ၢ်တၢ်ကလီကလီ, တၢ်ပညိၣ်, တၢ်အခီပညီတအိၣ်ဘၣ်လီၤ. အဃိသတးဒီး ပဝဲသ့ၣ်တဖၣ်လၢပဆ့ၣ်နီၤလၢဖဲအံၤ ကိးဒံနီၢ်ဂၤဒဲးမ့ၢ်ဂ့ၤ, ပဝဲလၢ ပကနၣ်တၢ်ကိးဒံနီၢ်ဂၤဒဲးမ့ၢ်ဂ့ၤ, ပဝဲသ့ၣ်တဖၣ်အီၤ ပကထုးထီၣ်ပတၢ်သံကွၢ်လၢကစၢ်ယွၤမ့ၢ်မတၤလဲၣ်န့ၣ် ပဝဲသ့ၣ်တဖၣ်ပက ထုးထီၣ်ကီးအခီပညီဒ်လဲၣ်နီၤ. ဒီးခီဖျိလၢဒ်ပှၤကူၣ်ဘၣ်ကူၣ်သ့ မ့ၢ်ကပှၤဆိကမိၣ်တၢ်ယိယိသ့ၣ်တဖၣ်အံၤ အဝဲသ့ၣ်တဖၣ်ထုးထီၣ်ဝဲဒၣ် ကစၢ်ယွၤ ဒ်လဲၣ်တကလုာ်န့ၣ် အဝဲသ့ၣ်တဖၣ်ခီဖျိထုးထီၣ်ဝဲဒၣ်အတၢ်ထံၣ်ဘၣ်နီၤ, ထုးထီၣ်ဝဲဒၣ်အတၢ်ဆိကမိၣ်သ့ၣ်တဖၣ်အံၤန့ၣ် ပမ့ၢ်ကွၢ်က့ၤလၢအဝဲသ့ၣ်တဖၣ်အတၢ်ဆိကမိၣ်ဒုဒီး ပကသ့ၣ်ညါလၢပဝဲသ့ၣ်တဖၣ်ပအိၣ်မူလၢဟီၣ်ခိၣ်ချၢဒုန့ၣ် တလိၣ်လၢ ကစၢ်ယွၤ ကအိၣ်ဒီးပှၤလၢၤဘၣ်. ဘၣ်မနုၤအဃိလဲၣ်ဆိုတော့ အဝဲသ့ၣ်တဖၣ်ပာ်ဖျါထီၣ်ဝဲလၢကစၢ်ယွၤန့ၣ်မ့ၢ်တၢ်ကဒူကယီၤ, ကစၢ်ယွၤန့ၣ်တအိၣ်ဘၣ်, အိၣ်ဒၣ်ထဲတၢ်စုလီၢ်ခီၣ်ခိၣ်, ဒီးဒ်န့ၣ်အသိးတၢ်ခဲလၢာ်န့ၣ်မ့ၢ်ဒၣ်ကလီကလီလီၤ. တၢ်ဒ်န့ၣ်သ့ၣ်တဖၣ်ဘၣ်နီၤ. အဃိသတးဒီး ပဝဲသ့ၣ်တဖၣ်န့ၣ် ပကဘၣ်မၤလီၤတံၢ်စ့ၢ်ကီးက့ၤပတၢ်သံကွၢ်ဖိတခါအံၤ, ဒ်န့ၣ်အသိးတၢ်သံကွၢ်ကဟဲအိၣ်ထီၣ်စ့ၢ်ကီးလၢခံတခါန့ၣ် ဘၣ်မနုၤအဃိလၢပကဘၣ်ဟဲအိၣ်ဖဲအံၤ, ဒီးပအိၣ်မူစ့ၢ်ကီးအခီပညီန့ၣ်မ့ၢ်တၢ်မနုၤလဲၣ်နီၤ. ပအိၣ်မူစ့ၢ်ကီးတၢ်အခီပညီန့ၣ်မ့ၢ်တၢ်မနုၤလဲၣ်နီၤ. တၢ်ဆိကမိၣ်သ့ၣ်တဖၣ်ဒု အဝဲကဟဲ ပၢၢ်ထီၣ်ဝဲဒၣ်အကလုာ်ကလုာ်လီၤ. ဒ်န့ၣ်အသိး ပအိၣ်မူလၢဟီၣ်ခိၣ်ချၢန့ၣ် ပတၢ်မုၢ်လၢ်မ့ၢ်တၢ်မနုၤလဲၣ်. ဒီးတကးဒံးဘၣ် လၢပတၢ်အိၣ်မူလၢဟီၣ်ခိၣ်အမဲာ်ဖံးခိၣ်တဘ့ၣ်န့ၣ် ပတၢ်ကူၣ်ထီၣ်ဖးလီၤသ့ၣ်တဖၣ်န့ၣ် မ့ၢ်တၢ်မနုၤလဲၣ်. တၢ်သံကွၢ်သ့ၣ်တဖၣ်ဒုန့ၣ် ကအိၣ်ဝဲထီၣ်ဝဲဒၣ်အါမးလီၤ. ဒ်န့ၣ်အသိး ပကသံကွၢ်စ့ၢ်ကီးကစၢ်ယွၤန့ၣ်မ့ၢ်ကစၢ်ဒ်လဲၣ်, အဝဲမၤတၢ်မနုၤလဲၣ်, ဒီးအဝဲမုၢ်လၢ်တၢ်မနုၤလဲၣ်. ဒီးတကးဒံးဘၣ် ပဝဲသ့ၣ်တဖၣ်န့ၣ် ပရ့ဒီးအီၤသ့ဧါအံၤနီၤ, စသဖြင့်ဘၣ်နီၤ. ပမ့ၢ်တဲလၢတၢ်သံကွၢ်သ့ၣ်တဖၣ်ဒုန့ၣ် ကအိၣ်ထီၣ်ဝဲတဂၤဘၣ်တဂၤလၢပဝဲ ပတၢ်ဆိကမိၣ် ပတၢ်ထံၣ်အဖီခိၣ်လီၤ. အဃိသတးဒီး ဟါဒီးကတီၢ်နၣ်ရံၣ်န့ၣ် ကစၢ်ယွၤန့ၣ်မ့ၢ်မတၤန့ၣ် ပကမၤလီၤတံၢ်က့ၤ ပတၢ်နီၤဖးဖိထဲသၢဘီန့ၣ်လီၤ. တၢတဘီဒုန့ၣ် ကစၢ်ယွၤလီၣ်ဖျါထီၣ်အသးလၢ nature, ကစၢ်ယွၤလီၣ်ဖျါထီၣ်အသးလၢ nature. ပမ့ၢ်ကွၢ်က့ၤဖဲလံာ်ရိမ့ၤမုၢ်က အဆၢဒိၣ် 1 အဆၢဖိ 20, 21 န့ၣ် ပကထံၣ်ဘၣ်လၢကစၢ်ယွၤန့ၣ် အဝဲတ့လီၤဟီၣ်ခိၣ်လံၤလံၤန့ၣ် အဝဲအတၢ်ဆိကမိၣ်ဘၣ်နီၤ, အတၢ်ဆိကမိၣ်အထူအယိာ်ဒီး အတၢ်မ့ၢ်ကစၢ်ယွၤအ nature လၢ ပှၤထံၣ်အီၤတသ့ဘၣ်တဖၣ်အံၤန့ၣ် ဘၣ်တၢ်သ့ၣ်ညါနၢ်ပၢၢ်အီၤ ဆှံဆှံသ့ခီဖျိလၢ ကစၢ်ယွၤတ့လီၤဝဲသ့ၣ်တဖၣ်အပူၤန့ၣ်လီၤ. အဃိသတးဒီး ပဝဲပှၤစူၢ်က့ၤနာ်က့ၤတၢ် ဒ်ပစံးလီၤပသးလၢပမ့ၢ်ခရံာ်ဖိလံာ်ပျဲၢ်ဘီၣ်သ့ၣ်တဖၣ်န့ၣ် တုၤမ့ၢ်လၢပစူၢ်က့ၤနာ်က့ၤကစၢ်ယွၤဝံၤဒီး ပဝဲသ့ၣ်တဖၣ်ဒုန့ၣ် ပသ့ၣ်ညါဘၣ်လၢကစၢ်ယွၤန့ၣ်မ့ၢ်ဒ်လဲၣ်န့ၣ်နီၤ, ပဝဲသ့ၣ်တဖၣ် ပမ့ၢ်တထံၣ်ဘၣ်အီၤ ဘၣ်ဆၣ်သနာ်က့ဒီး ပဝဲသ့ၣ်တဖၣ်ပနာ်လၢ nature ကစၢ်ယွၤအတၢ်ဘၣ်တ့အဖီခိၣ်န့ၣ် ပနာ်လၢကစၢ်ယွၤန့ၣ် အိၣ်ဝဲဒၣ်န့ၣ်လီၤ. အဃိသတးဒီး ပကထံၣ်ဘၣ်က့ၤလၢ ပဝဲ ပှၤစူၢ်က့ၤနာ်က့ၤတၢ်ဖိလံၤသ့ၣ်တဖၣ်ဒုန့ၣ် ပအၢၣ်လီၤဒူဒူသ့ဝဲဒၣ်လၢကစၢ်ယွၤန့ၣ် မ့ၢ်ပှၤဒ်လဲၣ်, ဒီးပသ့ၣ်ညါလၢကစၢ်ယွၤန့ၣ် အဝဲလီၣ်ဖျါထီၣ်အသး ခီဖျိလၢ nature အတၢ်ဘၣ်တ့အဖီခိၣ်န့ၣ်လီၤ. ဒီးမ့မ့ၢ်တၢ်နီၤဖးခံဘီတဘီဒုန့ၣ် တၢ်လီၣ်ဖျါလၢလံာ်စီဆှံ, တၢ်လီၣ်ဖျါလၢလံာ်စီဆှံ ပမ့ၢ်ကွၢ်က့ၤကစၢ်ယွၤအတၢ်သိၣ်တၢ်သီန့ၣ်နီၤ လၢပှဲၤဝဲဒီးမၤကျၢၤထီၣ်က့ၤဝဲဒၣ်ပသးန့ၣ်လီၤ. ဒီးတကးဒံးဘၣ်ကစၢ်ယွၤအတၢ်အုၣ်အသးန့ၣ် မ့ၢ်ဝဲတီဝဲ, ဒီးဒုးကူၣ်သ့ပှၤလၢအတမၤလိဘၣ်တၢ်ဘၣ်လီၤ. ကစၢ်ယွၤအကလုၢ်ကထါန့ၣ် တီဝဲလိၤဝဲ, ဒီးမၤသူၣ်ခုသးခုထီၣ်က့ၤပသးလီၤ. ဒီးယွၤအတၢ်မၤလိာ်န့ၣ် ကဆှီဝဲဒီးမၤကပီၤထီၣ်က့ၤပမဲာ်လီၤ. အဃိသတးဒီး ပသ့ၣ်ညါဘၣ်လၢကစၢ်ယွၤအကလုၢ်ကထါ လၢအမ့ၢ်ဝဲဒၣ်လံာ်စီဆှံဒုန့ၣ် တပူၤဒီးပဝဲပှၤစူၢ်က့ၤနာ်က့ၤတၢ်ဖိဘၣ်. ဘၣ်ဆၣ်သနာ်က့ဒီး လံာ်စီဆှံတဘ့ၣ်အံၤန့ၣ် ပမ့ၢ်ကွၢ်က့ၤလၢမုၢ်မဆါတနံၤအံၤဒုန့ၣ် လၢပဝဲဟံၣ်ကိးဖျၢၣ်ဒဲး ဒီးပဝဲနီၢ်တဂၤဒၣ်ဝဲစုာ်စုာ်န့ၣ် ကအိၣ်ဝဲဒၣ်လီၤ. ဘၣ်ဆၣ်သနာ်က့ဒီး မ့ၢ်တၢ်အိၣ်ဖျါလီၤလၢ ခိဧါ မ့တမ့ၢ်ဒီးပဝဲသ့ၣ်တဖၣ်န့ၣ်နီၤ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢအမ့ၢ်ဝဲဒၣ် လံာ်စီဆှံအံၤန့ၣ်နီၤ မ့ၢ်ပအိးထီၣ်ဖးကီဧါန့ၣ်နီၤ အလီၢ်အိၣ်လၢပဝဲသ့ၣ်တဖၣ် ပကဘၣ်ဆိကမိၣ်သမံသမိးလီၤက့ၤပသးန့ၣ်လီၤ. ဘၣ်မနုၤအဃိသတးလၢပတဲဒ်န့ၣ်လဲၣ်နီၤ ကစၢ်ယွၤအကလုၢ်ကထါန့ၣ် အလီၢ်အိၣ်လၢပဝဲသ့ၣ်တဖၣ် ပကဘၣ်ဖးအီၤလီၤ. ကစၢ်ယွၤအနီၢ်ကစၢ်ဒၣ်ဝဲ အဝဲလိၣ်ဖျါထီၣ်အသး အဝဲကကတိၤတၢ်ဒီးပှၤ ခီဖျိလၢအကလုၢ်ကထါ တၢ်မ့ၢ်တၢ်တီလၢအမ့ၢ်ဝဲဒၣ် လံာ်စီဆှံန့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤ မုၢ်မဆါတနံၤညါအံၤ ခီဖျိလၢ တၢ်ဘူၣ်တၢ်ဘါတၢ်ကရူၢ်ကရၢ ပၢၢ်ထီၣ်ဝဲဒၣ်အကလုာ်ကလုာ်အသိးန့ၣ် တၢ်လၢကမၤဒံဝ့ၤဒံဝီၤဝဲဒၣ်ပတၢ်စူၢ်တၢ်နာ်သ့ၣ်တဖၣ်နာ်က့န့ၣ် အိၣ်ဝဲဒၣ်အါမး. အဃိသတးဒီးပဝဲပှၤခရံာ်ဖိသ့ၣ်တဖၣ်န့ၣ် အလီၢ်အိၣ်လၢပကဘၣ်ဟံးဃာ်ဂၢၢ်ကျၢၤက့ၤပတၢ်မ့ၢ်တၢ်ဘၣ်နီၤ ကစၢ်ယွၤအကလုၢ်ကထါလံာ်စီဆှံန့ၣ် ပကဘၣ်ဖးအီၤ ဒီးခီဖျိလၢပမ့ၢ်ဖးအီၤမးဒီး ပဒီသဒၢက့ၤ တၢ်လၢကဟဲလ့ပစီပှၤ တၢ်လၢကဟဲမၤတံာ်တာ်ပတၢ်စူၢ်တၢ်နာ်ဘၣ်နီၤ. အဃိသတးဒီးအလီၢ်အိၣ်လၢပကဘၣ်ဖးဝဲဒၣ်ကစၢ်ယွၤအကလုၢ်ကထါန့ၣ်လီၤ. ဒီးပမ့ၢ်အဒိန့ၣ် ပမ့ၢ်ပှ့ၤတၢ်ပီးတၢ်လီတခါန့ၣ် ပဝဲသ့ၣ်တဖၣ်န့ၣ် ညီနုၢ်န့ၣ် ပကွၢ်ဝဲဒၣ် expire date ဒ်သိးတၢ်ပီးတၢ်လီတခါအံၤန့ၣ် မ့ၢ်အ date န့ၣ် လွန်လံဧါ, မ့တမ့ၢ်ဒၣ်အ date န့ၣ် ဂ့ၤဒံးဧါ, ပသူအီၤသ့ဒံးဧါ ပကွၢ်. ဒ်န့ၣ်အသိး product လၢအမ့ၢ်ဝဲဒၣ် တၢ်ထုးထီၣ်ဘၣ်နီၤ. အဒိ ပဝဲသ့ၣ်တဖၣ်တဂၤတဂၤဒုန့ၣ် ပတၢ်သးစဲတဒ်သိးဘၣ်. အဒိတနီၤန့ၣ် တၢ်ဖိတၢ်လံၤလၢပှၤထုးထီၣ်ဝဲန့ၣ် ပကးအံၤလၢထံကီၢ်မတၤလဲၣ်. အဒိ တနီၤနီၤကမ့ၢ် Thailand, တနီၤနီၤကမ့ၢ်ဝဲဒၣ် US, တနီၤကမ့ၢ်ဝဲဒၣ် ပကတဲလဲၣ် မြန်မာ ဒ်န့ၣ်စ့ၢ်မ့ၢ်ဘၣ်နီၤ. အဒိ တၢ်သ့ၣ်တဖၣ်န့ၣ် ပဝဲပကွၢ်ဝဲ တကးဒံးဘၣ် တၢ်ဖိတၢ်လံၤတခါလၢပဟံးန့ၣ် အဝဲန့ၣ် ပာ်ဃုာ်ဝဲဒၣ်ဒီးအညိဘၣ်နီၤ. အညိန့ၣ် အဝဲပာ်ဖျါန့ၢ်ပှၤအဒိ ပမ့ၢ်ဟံးဝဲဒၣ်တၢ်ပူၤခိၣ်န့ၣ် တၢ်ပူၤခိၣ်တခါန့ၣ် အဝဲကွဲးဃာ်န့ၢ်ပှၤအညိန့ၣ် ဒ်သိးလၢပဝဲပဖးဒီးအီၤ အဝဲန့ၣ်ဂ့ၤလၢတၢ်မနုၤအဂီၢ်, ဂ့ၤလၢတၢ်မနုၤအဂီၢ်ဒီးတၢ်မနုၤဟါမၢ် ဒ်န့ၣ်စ့ၢ်မ့ၢ်ဘၣ်နီၤ. ဆိုတော့ ကစၢ်ယွၤအကလုၢ်ကထါလံာ်စီဆှံစ့ၢ်ကီး လီၤဂာ်ဒ်သိးဒီး တၢ်ပီးတၢ်လီလၢပဟံးဒီးအဝဲကဘၣ်အိၣ်ဒီးအနဲၣ်အလံာ်နဲၣ်ကျဲဘၣ်နီၤ. အညိတခါန့ၣ် ခီဖျိအဝဲအညိမ့ၢ်ဘၣ်ဒီးပှၤဖးဒီးပှၤနၢ်ပၢၢ်ဘၣ်နီၤ, ပှၤသူကဂ့ၤလၢတၢ်မနုၤတၢ်မနုၤဒ်န့ၣ်ဘၣ်နီၤ. ဆိုတော့ အဃိသတးဒီး ကစၢ်ယွၤအကလုၢ်ကထါလံာ်စီဆှံနာ်က့န့ၣ် မ့ၢ်စ့ၢ်ကီးပသးသမူပလံာ်နဲၣ်ကျဲတခါလီၤ. ဒ်သိးပကဘၣ်လဲၤတၢ်ဆူညါ ပကဘၣ်မၤတၢ်မနုၤလဲၣ်, ပကဘၣ်ဆိကမိၣ်တၢ်မနုၤလဲၣ်, ပကဘၣ်ကူၣ်ထီၣ်ဖးလီၤတၢ်မနုၤလဲၣ်န့ၣ် ကစၢ်ယွၤအကလုၢ်ကထါန့ၣ် အဝဲဟ့ၣ်ပှၤတၢ်နဲၣ်ကျဲဘၣ်နီၤ. အဃိသတးဒီးအလီၢ်အိၣ်လၢပဝဲ ပှၤစူၢ်က့ၤနာ်က့ၤတၢ်ဖိလံၤသ့ၣ်တဖၣ်န့ၣ် ကစၢ်ယွၤအကလုၢ်ကထါန့ၣ် ပကဘၣ်ဖးအီၤ အန့ၣ်မးဒီးပကသ့ၣ်ညါလၢကစၢ်ယွၤန့ၣ် မ့ၢ်ယွၤဒ်လဲၣ်, မ့ၢ်ကစၢ်ဒ်လဲၣ်တဂၤလဲၣ်န့ၣ် ပကပလၢၢ်ဘၣ်အီၤ ဒီးပဟ့ၣ်ခီဟ့ၣ်နီၤက့ၤပှၤဂၤစ့ၢ်ကီးကသ့, ပတဲက့ၤပှၤဂၤစ့ၢ်ကီးကသ့ဝဲဒၣ်န့ၣ်လီၤ. ခီဖျိလၢပမ့ၢ်တဖးကစၢ်ယွၤအကလုၢ်ကထါဒုန့ၣ် ပကအိၣ်မူဒၣ်လီၤ အံယၢ်ဝါ, ယ့ၣ်လိုက်ငါးလိုက် လၢထံအီၤဒီးတတုၤတုၤ ခိအီၤဒီးတတုၤတုၤဘၣ်နီၤ. ပှၤမ့ၢ်ဟဲတဲနၤတၢ်စူၢ်တၢ်နာ်ဒ်န့ၣ်ဒ်န့ၣ်ဒီး နကပာ်ထွဲ ဒ်န့ၣ်စ့ၢ်မ့ၢ်ဘၣ်နီၤ. အဃိသတးဒီး ကစၢ်ယွၤအကလုၢ်ကထါန့ၣ် ဘၣ်မနုၤအဃိသတးလၢပဘၣ်ဖးက့ၤလဲၣ်နီၤ, ဒ်သိးလၢပဝဲသ့ၣ်တဖၣ်န့ၣ် ပကဒီဒၣ်က့ၤပတၢ်အိၣ်မူပတၢ်စူၢ်တၢ်နာ်ဘၣ်နီၤ, ဒ်သိးတၢ်ကရူၢ်ကရၢ တၢ်စူၢ်ကမၣ်နာ်ကမၣ်သ့ၣ်တဖၣ်န့ၣ် ဒ်သိးသုတဟဲကွဲန့ၢ်လွဲန့ၢ်ပှၤဒီးပဝဲသ့ၣ်တဖၣ်န့ၣ် ဒ်သိးပကဒီသဒၢက့ၤအီၤကန့ၢ်အဂီၢ်န့ၣ် အလီၢ်အိၣ်လၢပကဘၣ်ဖးဝဲဒၣ်န့ၣ်လီၤ. အဃိသတးဒီးအံၤမ့ၢ်စ့ၢ်ကီး မူဒါတခါလၢပဝဲပှၤစူၢ်က့ၤနာ်က့ၤတၢ်ဖိလံၤပျဲၢ်ဘီၣ်သ့ၣ်တဖၣ်န့ၣ်လီၤ. ဒီးတၢ်နီၤဖးသၢခါတခါဒုန့ၣ် နဲၣ်ဖျါထီၣ်အသးခီဖျိခရံာ်န့ၣ်လီၤ. နဲၣ်ဖျါထီၣ်အသးခီဖျိခရံာ်န့ၣ်လီၤ. ပမ့ၢ်ကွၢ်က့ၤလၢ လံာ်စီဆှံအလီၢ်လံၤပူၤန့ၣ် ပကထံၣ်ဘၣ်လၢကစၢ်ယွၤန့ၣ် အဝဲဆှၢလီၤဝဲဒၣ်အဝံသ့ၣ်တဖၣ်လီၤ. ဆှၢလီၤဝဲအဝံသ့ၣ်တဖၣ် ဒီးကွဲးတ့ၢ်ဝဲဒၣ် လံာ်, ကွဲးတ့ၢ်ဝဲလံာ်ခီဖျိလၢဝံသ့ၣ်တဖၣ် လၢသးမုၢ်စီဆှံသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပကထံၣ်ဘၣ်လၢ ကစၢ်ယွၤတဂၤအံၤန့ၣ် ပှၤအါဒံအါဂၤ တတူၢ်လိာ်အီၤဘၣ်, တနာ်အီၤဘၣ်. အဃိသတးဒီး ဖဲန့ၣ်န့ၣ် ကစၢ်ယွၤန့ၣ် အဝဲဘၣ်မၤအါထီၣ်က့ၤဝဲဒၣ် level ပေါ့နော်, ကဘၣ်မၤအါထီၣ်က့ၤဝဲဒၣ်ခီၣ်ခါအသီတခါန့ၣ် အဝဲခီဖျိခီၣ်ထံးအီၤန့ၣ် ဒ်သိးလၢအဖိလံၤသ့ၣ်တဖၣ်ကသ့ၣ်ညါအဂီၢ်န့ၣ် အဝဲကတိၤတၢ်ဒီးယွၤအပှၤဂီၢ်မုၢ်သ့ၣ်တဖၣ် ခီဖျိဝံသ့ၣ်တဖၣ်, ပှၤယွၤအပှၤဃုထၢသ့ၣ်တဖၣ် ဘၣ်ဆၣ်သနာ်က့န့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် တထံၣ်သ့ၣ်ညါဒံးကစၢ်ယွၤလၢလၢပှဲၤပှဲၤ အဃိသတးဒီးကစၢ်ယွၤန့ၣ် အဝဲကဘၣ်မၤလဲၢ်ထီၣ်တကး အဝဲအတၢ်တိာ်ပေါ့နော်. အဃိသတးဒီးအဝဲမၤအါထီၣ်ဝဲခီၣ်ခါတခါလၢ အဝဲဒုးလဲလိာ်အသးလၢပှၤကညီ ဒီးအဝဲဟဲလီၤအုၣ်က့ၤခီၣ်က့ၤ ပှၤတၢ်ဒဲးဘးဖိ ပှၤဟီၣ်ခိၣ်ဖိသ့ၣ်တဖၣ် ခီဖျိဒ်အမ့ၢ်ကစၢ်ခရံာ်လၢကဘၣ်ဟဲဟံးန့ၢ်ဝဲဒၣ်ပှၤဟီၣ်ခိၣ်ဖိအက့ၢ်အဂီၤန့ၣ်လီၤ. အဃိသတးဒီးပမ့ၢ်ကွၢ်ဖဲလံာ်ယိၤဟၣ်အဆၢဒိၣ် 14 အဆၢဖိ 90 န့ၣ် ကစၢ်ယ့ၣ်ၡူးစံးဆၢတၢ်ဒီးစံးဝဲဒၣ်, စီၤဖံလံးပူးဧၢ, ယအိၣ်ဒီးသုယံာ်တ့ၢ်ထဲအံၤညါန့ၣ်ဒၣ်လဲာ်န့ၣ် သုတသ့ၣ်ညါယၤဘၣ်. ပှၤလၢအထံၣ်ယၤန့ၣ် မ့ၢ်အထံၣ်လံပၢ်န့ၣ်လီၤ. မ့မ့ၢ်ဒ်န့ၣ်ဒီး ဘၣ်မနုၤအဃိလၢနစံး, ဒုးထံၣ်ပှၤလၢပၢ်န့ၣ်လဲၣ်. စီၤဖံလံးပူးဧၢ, မ့ၢ်နတနာ်လၢယအိၣ်လၢပၢ်အပူၤ, ဒီးပၢ်အိၣ်လၢယပူၤန့ၣ်ဘၣ်. ယ့ၣ်ၡူးစံးဘၣ်အပျဲၢ်အဘီၣ်တဖၣ်, တၢ်ကတိၤလၢယစံးဘၣ်တ့ၢ်သုတဖၣ်န့ၣ် တမ့ၢ်ယကတိၤအီၤဖဲယသးဒၣ်ယဲဘၣ်. မ့ၢ်ပၢ်လၢအအိၣ်လၢယပူၤန့ၣ် မၤအတၢ်မၤဒၣ်ဝဲန့ၣ်လီၤ. အဃိသတးဒီး ပကထံၣ်ဘၣ်လၢ ကစၢ်ယွၤ အဝဲဘၣ်မၤလဲၢ်ထီၣ်က့ၤဝဲဒၣ် ဒ်သိးလၢပဝဲပှၤဟီၣ်ခိၣ်ဖိ ပှၤတၢ်ဒဲးဘးဖိ ပဝဲလၢအမ့ၢ်အဖိအလံၤသ့ၣ်တဖၣ်န့ၣ် ဒ်သိးပသုတတုၤဆူတၢ်ဟးဂူာ်ဟးဂီၤန့ၣ် ကစၢ်ယွၤန့ၣ် အဝဲဘၣ်ဟံးန့ၢ်ဝဲဒၣ်ဟီၣ်ခိၣ်အက့ၢ်အဂီၤ ဒ်အမ့ၢ်ဖိခွါကစၢ်ယ့ၣ်ၡူးခရံာ် အဝဲဘၣ်ဟဲဒီး တူၢ်တၢ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ်လီၤ. အအံၤမ့ၢ်ဝဲဒၣ်ကစၢ်ယွၤထံၣ်ဝဲဒၣ် တၢ်ဒဲးဘး လၢပဝဲပှၤဟီၣ်ခိၣ်ဖိသ့ၣ်တဖၣ် ပမၤတ့ၢ်အီၤ ဒ်န့ၣ်အသိးတၢ်မၤကမၣ်မုၣ်ကမၣ်ခွါ, တၢ်ဒိးတ့ဒိးဖျီ, တၢ်လီၤမုၢ်လီၤဖး, တၢ်လီတၢ်ဝ့ၤ, တၢ်ဟူးတၢ်ဘျး, တၢ်အဲၣ်တၢ်ကွံ, တၢ်မုာ်တၢ်ခုၣ်, ခီဖျိလၢ တၢ်ဂ့ၢ်သ့ၣ်တဖၣ်အံၤအဃိသတးဒီးပဝဲသ့ၣ်တဖၣ်န့ၣ် ကစၢ်ယွၤန့ၣ် အဝဲဘၣ်ဟဲလိၣ်ထီၣ်အသးဒ်အမ့ၢ်ဝဲဒၣ်ကစၢ်ခရံာ်, ဒီးဘၣ်ဟဲဝဲဒၣ်ဒ်အမ့ၢ်ပှၤလၢ ကဘၣ်အုၣ်က့ၤခီၣ်က့ၤဝဲဒၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ်လီၤ. အဃိသတးဒီးကစၢ်ခရံာ်နီၢ်ကစၢ်ဒၣ်ဝဲန့ၣ် အဝဲဘၣ်ဒုးနဲၣ်ဖျါထီၣ်ဝဲဒၣ် အပၢ်ကစၢ်ယွၤအလၤကပီၤ ဒီးဒ်သိးအပၢ်ကစၢ်ယွၤအက့ၢ်အဂီၤ ကဖျါထီၣ်အဂီၢ်န့ၣ် အဝဲအိၣ်မူ ဒီးလဲၤခီဖျိ ဒီးအိၣ်မူတ့ၢ်ယုၢ်စ့ၢ်ကီးပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီး ပမ့ၢ်ကွၢ်လၢထါစံးထီၣ်ပတြၢၤ အယုၢ် 34 အဆၢဖိ 6 န့ၣ် တဲဝဲဒ်လဲၣ်, လ့ၢ်ကွၢ်ဒီးထံၣ်လၢယွၤမ့ၢ်တၢ်ဂ့ၤန့ၣ်တက့ၢ်. ပှၤလၢအသန့ၤအသးလၢအီၤန့ၣ် ဘၣ်ဆိၣ်ဂ့ၤဝဲလီၤ. အဃိသတးဒီး ဘၣ်ဃးဒီးလံာ်စီဆှံဖိတဆၢအံၤန့ၣ် ပမ့ၢ်သိၣ်လိ ပဖိပလံၤ Sunday School ဖိသ့ၣ်တဖၣ်န့ၣ် ပတဲပျးဘၣ်နီၤ လံာ်စီဆှံဖိတဆၢအံၤန့ၣ် လ့ၢ်ကွၢ်ဒီးထံၣ်လၢယွၤမ့ၢ်တၢ်ဂ့ၤန့ၣ်တက့ၢ်. စ့ၢ်ဒီး လ့ၢ်ကွၢ်န့ၣ် အခီပညီန့ၣ် ပသံကွၢ်ဖိသၣ်သ့ၣ်တဖၣ်ဘၣ်နီၤ သုနၢ်ပၢၢ်အီၤဒ်လဲၣ် ဒီးအဝဲသ့ၣ်တဖၣ်ဒုးဒီးဒ်ဖိသၣ်န့ဆၢၣ်အသိးဒီးတဲဝဲဒၣ် လ့ၢ်ကွၢ်စ့ၢ်ဒီး ပမ့ၢ်ဆိကမိၣ်လၢပဝဲပှၤဟီၣ်ခိၣ်ဖိအတၢ်ဆိကမိၣ် ပတၢ် ပှၤဟီၣ်ခိၣ်ဖိအတၢ်သ့တၢ်ဘၣ်ဒုန့ၣ် ပကဘၣ်ဟးလ့ၢ်ကွၢ်ဘၣ်နီၤ. ဒ်သိးတၢ်အီၣ်တခါလၢပအီၣ်န့ၣ် ဆၢအခါန့ၣ် ပလ့ၢ်ကွၢ်အီၤ ဒ်န့ၣ်စ့ၢ်မ့ၢ်ဘၣ်နီၤ. ဒီးမ့ၢ် ခီဖျိလၢပအီၣ်ကွၢ်ပလ့ၢ်ကွၢ်ဝဲသတးဒီးပသ့ၣ်ညါအရသာဘၣ်နီၤ. အဃိသတးဒီးဖဲန့ၣ် ကစၢ်ယွၤအကလုၢ်ကထါဒုန့ၣ် အဲၣ်ဒိးတဲဝဲဒၣ်လၢ ပဝဲသ့ၣ်တဖၣ်န့ၣ် ပကဘၣ်ဖးအီၤ လ့ၢ်ကွၢ်အခီပညီန့ၣ် ပကဘၣ်ဖးအီၤ ဒီးပကဘၣ်ဃုနၢ်ပၢၢ်အါထီၣ်က့ၤ ကစၢ်ယွၤအတၢ်မ့ၢ်တၢ် လၢကစၢ်ယွၤအကလုၢ်ကထါ လံာ်စီဆှံတၢ်မ့ၢ်တၢ်တီအပူၤန့ၣ်လီၤ. အဃိသတးဒီး အအံၤန့ၣ်မ့ၢ်တၢ်တခါလၢ ပဝဲမုၢ်မဆါတနံၤအံၤ ပှၤစူၢ်က့ၤနာ်က့ၤတၢ် ဖိလံၤပျဲၢ်ဘီၣ်သ့ၣ်တဖၣ် ဒ်သိးပကမၤလီၤတံၢ်က့ၤ ကစၢ်ယွၤလၢပဘါအီၤတဂၤန့ၣ် မ့ၢ်ကစၢ်ဒ်လဲၣ်တဂၤလဲၣ်. ဒ်သိးတၢ်ဘူၣ်တၢ်ဘါ တၢ်ကရၢကရိအဂၤ ဒီးတၢ်စူၢ်တၢ်နာ်အဂၤ ဒ်သိးမ့ၢ်ဟဲဒီး လ့ပစီ ပဝဲပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်ဒီး ဒ်သိးလၢပဒီဒၣ်က့ၤအီၤကသ့အဂီၢ်န့ၣ် အလီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဘၣ်မၤလီၤတံၢ်က့ၤ ပကစၢ်ယွၤန့ၣ် ပကစၢ်ယွၤလၢပနာ်အီၤတဂၤ ပဘါအီၤတဂၤန့ၣ် မ့ၢ်ကစၢ်ဒ်လဲၣ်. တလီၤဂာ်ဒ်သိး တၢ်ဘူၣ်တၢ်ဘါ ကစၢ်အဂုၤအဂၤသ့ၣ်တဖၣ်လၢဘၣ်တၢ်တ့အီၤလၢစု ဘၣ်တၢ်ထံၣ်အီၤလၢမဲာ် ဒ်န့ၣ်တမ့ၢ်ဘၣ်. မ့ၢ်တခီပဝဲပကစၢ်ယွၤန့ၣ် ပတထံၣ်ဘၣ် ပတတ့အီၤလၢပစုဘၣ်. မ့ၢ်တခီန့ၣ် ကစၢ်ယွၤန့ၣ်တ့ပှၤ အဃိသတးဒီး ပကစၢ်ယွၤလၢပဘါအီၤတဂၤန့ၣ် မ့ၢ်ကစၢ်ဒ်လဲၣ်န့ၣ် ဒ်သိးပဝဲသ့ၣ်တဖၣ်န့ၣ် ပဟ့ၣ်ခီဟ့ၣ်နီၤက့ၤပှၤဂၤကသ့ ဒီးဒ်သိးပတၢ်စူၢ်တၢ်နာ်န့ၣ် ကဂၢၢ်ကျၢၤဝဲအဂီၢ်န့ၣ် အလီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဘၣ်မၤလီၤတံၢ်က့ၤဝဲဒၣ်န့ၣ်လီၤ. အဃိသတးဒီး တၢ်ဂ့ၢ်စံးဘၣ်ပှၤလၢ ကစၢ်ယွၤန့ၣ် မ့ၢ်မတၤလဲၣ်န့ၣ် အဝဲလီၣ်ဖျါထီၣ်အသးလၢန့ဆၢၣ် ပတထံၣ်အီၤလၢပမဲာ်ဘၣ်. ဘၣ်ဆၣ်သနာ်က့န့ၣ် ပသ့ၣ်ညါလၢ အဝဲအတၢ်ဘၣ်တ့ဖီခိၣ်န့ၣ် ပသ့ၣ်ညါလၢပကစၢ်ယွၤန့ၣ် အိၣ်ဝဲဒၣ်. ဒ်န့ၣ်အသိးတၢ်လီၣ်ဖျါလၢလံာ်စီဆှံ ကစၢ်ယွၤအကလုၢ်ကထါန့ၣ် ပမ့ၢ်ဖးအီၤဒီးပသ့ၣ်ညါလီၤ. မ့ၢ်ကစၢ်ယွၤကကတိၤတၢ်ဒီးပှၤ, ကစၢ်ယွၤနဲၣ်ပှၤ, ဒီးတၢ်လၢပကဘၣ်မၤအီၤ, တၢ်လၢပကဘၣ်ဟးဆှဲးအီၤန့ၣ် ကစၢ်ယွၤကတိၤတၢ်ဒီးပှၤဖဲန့ၣ်လီၤလီၤတံၢ်တံၢ်လီၤဆဲးန့ၣ်လီၤ. ဒီးတၢ်သၢဘီတဘီန့ၣ် နဲၣ်ဖျါထီၣ်ခီဖျိခရံာ်န့ၣ်လီၤ. အဃိသတးဒီးကစၢ်ယွၤန့ၣ် အဝဲ ဟဲဒီးလီၣ်ဖျါထီၣ်အသးဒ်မ့ၢ်ပှၤဟီၣ်ခိၣ်ဖိ အက့ၢ်အဂီၤအသိး အဝဲဘၣ်ဟဲလီၤဝဲဒ်ဖိခွါကစၢ်ယ့ၣ်ၡူးခရံာ် လၢကဟဲဒီးအုၣ်က့ၤခီၣ်က့ၤဝဲဒၣ် ပဝဲပှၤတၢ်ဒဲးဘးဖိသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီး ဟါဒီကတီၢ်နၣ်ရံၣ်န့ၣ် ပဟ့ၣ်ဂံၢ်ဘါဒီးဒုးသ့ၣ်နီၣ်ထီၣ်လိာ်သကိးက့ၤပသး ဒီးပမၤလီၤတံၢ်က့ၤ ပတၢ်သံကွၢ်ဖိအံၤန့ၣ် ပဝဲသ့ၣ်တဖၣ် လၢပသးသမူပတၢ်လဲၤဆူညါန့ၣ် ပသုတမ့ၢ်ပှၤသ့ၣ်တဖၣ်လၢ အိၣ်လၢ ယံာ်လိုက်ငါးလိုက်ဒီး ပသုတကဲထီၣ်တၢ်လီၤဃံၤလၢပှၤဂၤအဂီၢ်တဂ့ၤ. မ့ၢ်တခီန့ၣ် ပကကဲထီၣ်ဒိဂ့ၤတဲာ်ဘၣ် ဒီးပတၢ်စူၢ်တၢ်နာ်အံၤန့ၣ် ကဂၢၢ်ဝဲကျၢၤဝဲ ဒီးပကကဲထီၣ်က့ၤတၢ်ကပီၤတၢ်အုၣ်သးအဂီၢ်အံၤန့ၣ် မ့ၢ်ဝဲဒၣ်ယတၢ်ဟ့ၣ်ဂံၢ်ဘါ ဒီးဒုးသ့ၣ်နီၣ်ထီၣ်လိာ်သကိးက့ၤသးတဆံးတက့ၢ်န့ၣ်လီၤ. မ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်က့ၤပဝဲယွၤအပှၤဂီၢ်မုၢ် ယွၤအပှၤစီဆှံကိးဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. အခဲအံၤပကလဲၤလၢတၢ်ထၢဖှိၣ်အခါ ပကနၢ်ဟူဘၣ်တၢ်သးဝံၣ်လၢချ့မုၣ်ဖိဒီးအသကိးအခါ အိၣ်ဃုာ်ဒီးတၢ်ထၢဖှိၣ်န့ၣ်လီၤ. အဆိပကလူၤထီၣ်န့ၢ်ပှၤဒိၣ်မးဘူးလၢ ပဝဲၢ်မုၣ်ထူထူဖီန့ၣ်လီၤ. ဒိၣ်ထီၣ်သကိးတမၤမူ ပၢ်သးဘိစီဆှံအကစၢ်ဧၢ, ပစံးဘျုးလိၣ်မးလၢ နပာ်မူပှၤ နဂံၢ်ဒံးပှၤလၢပှၤမူအကျါ နဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်သ့ၣ်တဖၣ်အဃိ, ပစံးဘျုးဘၣ်က့ၤနဘျုးနဖှိၣ်ဒိၣ်နီၢ်မးန့ၣ်လီၤ. ဟါဒီးဆၢကတီၢ်နၣ်ရံၣ်ခဲအံၤ ပဟဲဘူၣ်ထီၣ်ဘါထီၣ်နၤ ပတဟဲခီလီၤဘၣ်, ပဟဲဆိၣ်ဃုာ်ဒီးတၢ်မၤဘူၣ်ဖိတဆံးတက့ၢ်လီၤ. တၢ်မၤဘူၣ်ဖိသ့ၣ်တဖၣ် မ့ၢ်ဆံးမ့ၢ်စှၤ မ့ၢ်တကဆှီဘၣ်ဒီး သ့ဝဲမၤကဆှီဒီးတူၢ်လၢ်ဘၣ်အီၤလၢ ခရံာ်မီၣ်မိၣ်တၢ်ဒိၣ်ထီၣ်လဲၤထီထီၣ်အဂီၢ်န့ၣ်တက့ၢ်. ဒီးဆိၣ်ဂ့ၤဘၣ်ဆူဖိလၢဟ့ၣ်တၢ်ကိးခီဒဲး, ဒီးဆိၣ်ဂ့ၤဘၣ်စ့ၢ်ကီး ပှၤလၢဟ့ၣ်မၤဘူၣ်တၢ်ဆံဆဲၣ်ပူသ့ၣ်တဖၣ်မ့ၢ်ဂ့ၤ, ဃုတစှၤတၢ်ဟ့ၣ်ကိးဒံနီၢ်ဂၤဒဲးန့ၣ်တက့ၢ်. လၢခရံာ်မံၤပဃ့နၤဒီးပလုၢ်ထီၣ်သကိးပတၢ်မၤဘူၣ်ဆူနအိၣ်လီၤ ပၢ်ဧၢ, အၤမ့ၣ်. ဘျုးဒိၣ်ဒိၣ်မးန့ၣ်လီၤ. အခဲအံၤ ပကနၢ်ဟူဘၣ်တၢ်ဘိးဘၣ်သ့ၣ်ညါဒီးတၢ်ထုကဖၣ်အဂ့ၢ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ဆိန့ၣ်ပစံးဘျုးဘၣ်ကစၢ်သးဘိယွၤ ဒိၣ်နီၢ်မးလၢပအိၣ်ဘၣ်လၢအဂၢၤပူၤ လၢတၢ်သဘျ့အဃိန့ၣ်လီၤ. ဒီးဒ်န့ၣ်အသိးန့ၣ်လီၤ မုၢ်တဟါညါအံၤန့ၣ်လီၤ ပစံးဘျုးစံးဖှိၣ်ဘၣ်က့ၤ ပဖိမုၣ်ဖိခွါသ့ၣ်တဖၣ်မ့ၢ်ဂ့ၤ, ဒီးပသရၣ်မုၣ်လၢမုၢ်တဟါညါအံၤ, ဒီးတီခိၣ်ရိၣ်မဲပှၤ, ဒီးဆှၢပှၤလၢကစၢ်သးဘိယွၤအခီၣ်ထံးမဲာ်ညါအဃိ ပစံးဘျုးဘၣ်က့ၤ ပဖိသးစၢ်သ့ၣ်တဖၣ် ကိးဒံနီၢ်ဂၤဒဲး လၢကရူၢ်တၢပူၤ ဃုာ်ဒီးပသရၣ်မုၣ်န့ၣ်လီၤ. ဒီးနွံလၢကဟဲတၢ်ဆၢကတီၢ်ဒ်သိးအံၤန့ၣ် ကအိၣ်ဝဲဒၣ်လၢ ပဖိသးစၢ်လၢကရူၢ်ခံသ့ၣ်တဖၣ်အစုပူၤန့ၣ်လီၤ. နွံလၢကဟဲတၢ်ဆၢကတီၢ်ဒ်သိးအံၤန့ၣ် ပှၤလၢကဘၣ်ဟံးန့ၢ်တၢ်ဆၢကတီၢ်န့ၣ် မ့ၢ်ဝဲဒၣ် ပဖိသးစၢ်လၢကရူၢ်ခံသ့ၣ်တဖၣ်အစုပူၤလီၤ. ဒီးလၢပှၤကတီခိၣ်ရိၣ်မဲန့ၢ်ပှၤန့ၣ် မ့ၢ်ဝဲဒၣ်ပဖိမုၣ်ပံရိစၣ်နံၣ် ဒီးပဖိမုၣ်အဲၣ်စၢ်ဘျုးမူန့ၣ်လီၤ. ဒီးနွံလၢကဟဲလၢပကဘၣ်ဖးသကိးကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ် ခံၡမူၤအ့လးအဆၢဒိၣ် 16, 17 ဒီး 18 န့ၣ်လီၤ. ခံၡမူၤအ့လးအဆၢဒိၣ် 16, 17 ဒီး 18 န့ၣ်လီၤ. ဒီးမုၢ်နုာ်တသီန့ၣ် ပအိၣ်ဒီးတဲာ်နံၤ, ပဝဲလၢပဘၣ်နုာ်လီၤတဲာ်နံၤတၢ်ထုကဖၣ်သ့ၣ်တဖၣ် ဝံသးစူၤ ပကပာ်သူၣ်ပာ်သးအီၤ ဒီးနုာ်လီၤဘၣ်အီၤဃူဖိးဖိးန့ၣ်တက့ၢ်. ဒီးပသ့ၣ်ညါဘၣ်လၢမုၢ်တဟါညါအံၤန့ၣ်လီၤ. ပတံၤပၢ်ဘ့လးပၢ် အဝဲကဘၣ်ကွဲးအသး ကဘၣ်ကွဲးအ့ၣ်ကီး အဃိပလိၣ်ဘၣ်တၢ်ထုကဖၣ် ဒီးပကသ့ၣ်နီၣ် ဒီးဆၢဂ့ၤဆၢဝါဘၣ်အီၤလၢတၢ်ထုကဖၣ်န့ၣ်တက့ၢ်. ဒီးတနွံညါအံၤ ပခိၣ်ပနၢ်ပာ်လီၤန့ၢ်ပှၤတၢ်ထုကဖၣ်လၢ ခဝ့ၡၢၣ်ပိာ်မုၣ်ဝဲၤကျိၤ တၢ်သးခုကစီၣ်ပျီအဂီၢ်, တၢ်ထုကဖၣ်လၢခဝ့ၡၢၣ်ပိာ်မုၣ်ဝဲၤကျိၤ တၢ်သးခုကစီၣ်ပျီအဂီၢ်လီၤ. တၢ, ပစံးဘျုးယွၤလၢ ပမၤသကိးဘၣ်တၢ်ဒီးကီၢ်တကူၣ်ခီဖျိ တၢ်သးခုကစီၣ်ပျီ ဖဲသဲကုန်း ခါထံယၤ ဒီးကီၢ်မၠိၣ် ခီဖျိမ့ၢ်ကးတၢ်မၢလီၤန့ၣ်လီၤ. ခံ, တၢ်ထုကဖၣ်လၢသရၣ်အံစဲး ဒီးအမၢသရၣ်မုၣ်ဖီဃံလၤ လၢအလဲၤဟ့ၣ်လီၤအသးလၢသဲကုန်းတၢ်မၢလီၤ ကအိၣ်ဒီးတၢ်အိၣ်ဆူၣ်အိၣ်ချ့ ဃုာ်ဒီးဖိမုၣ်ဖိခွါတဖၣ် မ့ၢ်ကးတၢ်မၢလီၤဘၣ်ထွဲဒီး ကီၢ်မၠိၣ်သရၣ်ယီနသၣ် လၢအဟ့ၣ်လီၤအသးအဂီၢ် အဝဲသ့ၣ်ကအိၣ်ဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤလၢတၢ်ဖံးတၢ်မၤအပူၤ. သၢ, သးစီဆှံဆိကမိၣ်ကမၤတၢ်လၢတၢ်မၢလီၤခံတီၤအံၤ ဒီးတၢ်မူထီၣ်ဂဲၤထီၣ်ကအိၣ်ဝဲ, ဒီးပှၤစူၢ်က့ၤနာ်က့ၤခရံာ်ကအါထီၣ်ဝဲအဂီၢ်. လွံၢ်, ပှၤခရံာ်ဖိစှၤဒူၣ် ကအိၣ်ဒီးတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤ, ဒီးကဲထီၣ်တၢ်အုၣ်သးအဂ့ၤကတၢၢ် လၢပှၤတနာ်ဒံးခရံာ်တဖၣ်အမဲာ်ညါအဂီၢ်. ယဲၢ်, ပှၤလၢအိၣ်ဆိးလၢဒူသဝီတဖၣ် တၢ်ဖံးအီၣ်မၤအီၣ် ကဘၣ်ဘျီးဘၣ်ဒါဝဲ, တၢ်ဖံးတၢ်မၤကကဲထီၣ်လိၣ်ထီၣ်အဂီၢ်လီၤ. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. အဆိစံးဘျုးဘၣ်ကစၢ်ယွၤလၢဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီအံၤ ခီၣ်ထံးကသးကတၢၢ်လၢၤဘၣ် သးဝံၣ်ဘၣ်သးဂ့ၤဘၣ်အဃိ တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးစံးဘျုးဘၣ်စ့ၢ်ကီး ပိာ်မုၣ်ကရၢခိၣ်နၢ် ဒီးကရၢခိၣ်ကရူၢ်ခိၣ်သ့ၣ်တဖၣ်ကိးဂၤဒဲးလၢဟ့ၣ်ပှဲၤကရူၢ်တၢ်ဖိသ့ၣ်တဖၣ် တၢ်ရဲၣ်တၢ်ကျဲၤတဘျီအံၤအဃိ တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိးစံးဘျုးဘၣ်စ့ၢ်ကီး ကရူၢ်တၢ်ဖိသ့ၣ်တဖၣ်လၢပမၤတၢ်သကိးဒီးယၤ နၤအဃိ တၢ်ဘျုးဒိၣ်မး. စံးဘျုးဘၣ်စ့ၢ်ကီး သရၣ်မုၣ်လၢဟ့ၣ်ခီဟ့ၣ်နီၤပှၤလၢယွၤကလုၢ်ကထါတၢ်မ့ၢ်တၢ်တီလၢလၢပှဲၤပှဲၤအဃိ စံးဘျုးဒိၣ်မးန့ၣ်လီၤ. ဒ်န့ၣ်အသိး စံးဘျုးဆိပာ်စ့ၢ်ကီး တၢ်ထုကဖၣ်လၢ ပဝဲၢ်မုၣ်ဟ့ၣ်ဘျုးပသီလၢကထုကဖၣ်န့ၢ်ပှၤတၢ်မ့ၢ်ဂ့ၤ, တၢ်ဆိၣ်ဂ့ၤပျၢ်လၢသရၣ်ဒိၣ်မ့ၢ်ဂ့ၤ, စံးဘျုးဆိပာ်န့ၣ်လီၤ. ဒ်န့ၣ်အသိးစံးဘျုးဘၣ်စ့ၢ်ကီး ယွၤအပှၤဂီၢ်မုၢ်ကိးဂၤဒဲးလၢပာ်ချုးပာ်ဒါအသးဒီးဟဲဘူၣ်သကိးဘါသကိးတၢ်ဒီးပှၤလၢတၢ်ဘူၣ်တၢ်ဘါတဘျီညါအံၤအဃိ တၢ်ဘျုးဒိၣ်မးန့ၣ်လီၤ. မ်ယွၤအဘျုးထူးဖှိၣ်ထီၣ်အါကလီၤဘၣ်လၢသုထူးထူးတီၤတီၤအဂီၢ်န့ၣ်မ့ၢ်တၢ်စံးဘျုးန့ၣ်လီၤ. အဆိ ဒ်န့ၣ်အသိးပကလဲၤလၢတၢ်ထုကဖၣ်န့ၣ်လီၤ. ပကထုကဖၣ်န့ၢ်ပှၤတၢ်မ့ၢ်ဝဲဒၣ် ပဝဲၢ်မုၣ်ဟ့ၣ်ဘျုးသီမ့ၢ်ဝံၤဒီးတဘျီဃီ တၢ်ဆိၣ်ဂ့ၤပျၢ်လၢသရၣ်ဒိၣ်န့ၣ်လီၤ. ဆိၣ်ဂ့ၤ, ပၢ်ယွၤအိၣ်လၢမူခိၣ်, စံးဘျုးဘၣ်ကစၢ်ဘျုးဖှိၣ်ဒိၣ်မး, ကစၢ်အဲၣ်ပှၤ, ကစၢ်ဆိၣ်ဂ့ၤပှၤ, ဒီးကစၢ်လဲၤဒီးပှၤ, ဒီးပလဲၤခီဖျိဘၣ် မုၢ်နံၤတနံၤဘၣ်တနံၤ, တသီဘၣ်တသီ, တဆၢကတီၢ်ဘၣ်တဆၢကတီၢ်, တနၣ်ရံၣ်ဘၣ်တနၣ်ရံၣ် ပလဲၤခီဖျိဘၣ်အီၤ ဂ့ၤဂ့ၤဘၣ်ဘၣ် ခီဖျိလၢကစၢ်ဘျုးအဖှိၣ်တၢ်ဆိၣ်ဂ့ၤအဃိသတး တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤ, ပသ့ၣ်ညါလၢနလုၢ်အီၣ်လုၢ်အီပှၤ, နဆိၣ်ဂ့ၤပှၤ, နပာ်မူပှၤဒီး နအံးထွဲကွၢ်ထွဲပှၤတုၤလၢမုၢ်မဆါတနံၤအံၤ, ဒီးဟးဒီးကတီၢ်နၣ်ရံၣ်ဝဲအံၤအဃိတၢ်ဘျုးလီၤ. ဒီးဟးဒီးကတီၢ်နၣ်ရံၣ်ဝဲအံၤ ပဝဲဒၣ်သ့ၣ်တဖၣ်ကိးဒံနီၢ်ဂၤဒဲး လၢတၢ်သးတဖျၢၣ်ဃီ ပဟဲဒီးဘူၣ်သကိးဘါသကိးယွၤ, ဒီးမၤလၤကပီၤကစၢ်တဂၤလၢပလီၢ်ပကျဲပသနၢၣ်ဒၣ်ပဝဲစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ပတမ့ၢ်ပှၤလၢပှၤပှဲၤဘၣ်, ဒီးပဝဲဒၣ်ကိးဂၤဒဲးလၢပစုလီၤပခိၣ်လၢဟးဒီးနၣ်ရံၣ်ဝဲအံၤစ့ၢ်ကီး ပဟဲကိးဂၤဒဲးစ့ၢ်ကီး ပတၢ်လိၣ်ပတၢ်မိၣ်န့ၢ်သးလီ ပတၢ်ကိၢ်တၢ်ဂီၤ ပတၢ်ကီတၢ်ခဲသ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်သနာ်က့ဒီးကစၢ်ဧၢ, ပသ့ၣ်ညါလၢနအဲၣ်ပှၤ နဆိၣ်ဂ့ၤပှၤ, ဒီးနလဲၤတၢ်ဒီးပှၤ, ဒီးနတလဲၤသဒၣ်ပှၤဘၣ်အဃိ တၢ်ဘျုးဒိၣ်မးန့ၣ်လီၤ. ဒီးဟးဒီးနၣ်ရံၣ်ဝဲအံၤစ့ၢ်ကီး ဒ်မုၢ်ပိာ်မုၣ်ကရၢတၢ်ဘူၣ်တၢ်ဘါအသိးဒီး ပအိၣ်ဒီးကရူၢ်တၢဖိသ့ၣ်တဖၣ် တၢ်မၤသကိးတၢ် ကစၢ်သးဘိယွၤဧၢ, နကဆိၣ်ဂ့ၤဆိၣ်ဝါဘၣ်ပသရၣ်မုၣ်လၢဟ့ၣ်ခီဟ့ၣ်နီၤကစၢ်ကလုၢ်ကထါ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးအဝဲဟ့ၣ်ခီဟ့ၣ်နီၤတၢ်သ့ၣ်တဖၣ်စ့ၢ်ကီး ပဒိးန့ၢ်တၢ်သးတၢ်ဂံၢ်တၢ်ဘါ နီၢ်ခိအဂံၢ်အဘါအါမးအသိး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဆါတဖၣ်အစးဂီၢ်န့ၣ် မၤစၢၤတက့ၢ် ဆိၣ်ဂ့ၤပဒီပုၢ်ဝဲၢ်ဖိသ့ၣ်တဖၣ်ကိးဒံနီၢ်ဂၤဒဲး လၢဟးဒီးနၣ်ရံၣ်ဝဲအံၤမၤသကိးတၢ်စ့ၢ်ကီး တဂၤလၢပလီၢ်ပကျဲပသနၢၣ်ဒၣ်ပဝဲ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပတၢ်ဂံၢ်စၢ်ဘါစၢ် ပတၢ်တြူာ်တၢ်ကမၣ် တၢ်ဒဲးတူၢ်တၢ်ဒဲးဘးလၢပမၤကမၣ်ဘၣ်ကစၢ်ကိးကလုာ်ကိးမံၤဒဲးစ့ၢ်ကီး ကစၢ်သးဘိဧၢ, ဃ့ကညးဘၣ်ကစၢ်သးဘိလၢကစၢ်ကပျၢ်ပတၢ်တြူာ်တၢ်ကမၣ် ဒီးဟ့ၣ်ဒံးပှၤတၢ်အိၣ်မူအသီ တၢ်ထံၣ်လၢအသီ ဒီးကစၢ်ကဟ့ၣ်ပှၤ တၢ်သ့ၣ်ညါနၢ်ပၢၢ် တၢ်သူၣ်ဆးသးဆး တၢ်သူၣ်ဖးသးဖး တၢ်ကူၣ်သ့ကူၣ်ဘၣ်လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဒီးဟးဒီးနၣ်ရံၣ်ဝဲအံၤစ့ၢ်ကီး ဒ်ပသရၣ်မုၣ်ပာ်ဖျါထီၣ်တၢ်ထုကဖၣ် တမံၤလၢ်လၢ်စ့ၢ်ကီး ပှၤလၢထံၣ်သ့ၣ်ညါစ့ၢ်ကီးမ့ၢ်ဒၣ်ကစၢ်န့ၣ်လီၤ. ကစၢ်သးဘိယွၤ တၢ်ထုကဖၣ်အဂ့ၢ်တထံၣ်လၢ်လၢ်စ့ၢ်ကီး ကစၢ်သးဘိကဆိၣ်ဂ့ၤဆိၣ်ဝါဘၣ် ဒီးကစၢ်သးဘိကတဲာ်ကတီၤန့ၢ်တၢ်လၢ တၢ်ထုကဖၣ်အံၤ တမံၤလၢ်လၢ်စ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤအိၣ်လၢမူခိၣ် အဆိကတၢၢ် ပအဲၣ်ဒိးဃ့သကွံာ်ကညးတၢ်လၢပထံပကီၢ်တဘ့ၣ်ညါအံၤ ထံကီၢ်တဘ့ၣ်ညါအံၤအဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤ ပထံကီၢ်တဘ့ၣ်ညါအံၤ ကအိၣ်က့ၤဒီးတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်နၢ်ပၢၢ်လိာ်သးအဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်စ့ၢ်ကီး ပဒိၣ်ပှၤထံကီၢ်ခိၣ်နၢ်ကိးဒံနီၢ်ဂၤဒဲး လၢဘၣ်ပၢဘၣ်ပြးတၢ်ကိးဒံနီၢ်ဂၤဒဲးစ့ၢ်ကီး, ကစၢ်ကဟ့ၣ်အဝဲသ့ၣ်တဖၣ် တၢ်လၢဘၣ်သုးကျဲၤဖံးမၤစ့ၢ်ကီး ကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤအသးအဂီၢ် မၤစၢၤတက့ၢ်. ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးဒ်ပှၤလၢ ဘၣ်ဃ့ၢ်မှံဟးဖျိးလၢ သ့ၣ်ခိၣ်ပှၢ်လၢ်ကျါ လၢကစၢၢ်ခံကလိကျါအပူၤ ဒီးတနီၤနီၤဒၣ်လဲာ် ဘၣ်ခီဖျိဘၣ် ဘၣ်အိၣ်မူဘၣ်လၢ တၢ်သံကဒုကစၢၢ်အပူၤအိၣ်ဝဲဒၣ်အါမးန့ၣ်လီၤ. ကစၢ်သးဘိယွၤဧၢ, နကဆိၣ်ဂ့ၤအဝဲသ့ၣ်တဖၣ် ဒုးထူၣ်ဖျဲးထီၣ်အဝဲသ့ၣ်တဖၣ် လၢတၢ်ကီတၢ်ခဲအကလုာ်ကလုာ်စ့ၢ်ကီးန့ၣ်တက့ၢ်. ဒုးပူၤဒုးဖျဲးအဝဲသ့ၣ်တဖၣ်ဒီးတၢ်သးဝံၤလီၤဒိ တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်အၢသီ ပှၤတတီတလိၤ အတၢ်မၤအၢမၤနး ဒီးတၢ်ဆူးအၢဆါသီကိးကလုာ်ကိးမံၤဒဲးစ့ၢ်ကီးန့ၣ်တက့ၢ်. ဖဲအဝဲသ့ၣ်အိၣ်တၢ်လီၢ်တပူၤလၢ်လၢ် ကမ့ၢ်ပှၤလၢအဲၣ်ကစၢ်ပျံၤကစၢ် ပာ်ဒိၣ်ကစၢ်လၢတၢ်မူအပှဲၤအဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤအိၣ်လၢမူခိၣ် ပသ့ၣ်ညါဘၣ်လၢ ဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်န့ၣ် ပှၤလၢဘၣ်ကီဘၣ်ခဲခီဖျိလၢ ဘၣ်ဆူးဘၣ်ဆါအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်စ့ၢ်ကီး ပှၤဘၣ်ဆူးဘၣ်ဆါသ့ၣ်တဖၣ်, ကစၢ်သးဘိကသူၣ်ကညီၤသးကညီၤဘၣ်ဒ်အဝဲသ့ၣ်တဖၣ်, ဒီးဟ့ၣ်က့ၤအဝဲသ့ၣ်တဖၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. တနီၤဒၣ်လဲာ် ဘၣ်လဲၤခီဖျိဘၣ်တၢ်ဆူးတၢ်ဆါလၢအဒိၣ်အမုၢ် အိၣ်လၢတၢ်ဆါဟံၣ်တၢ်ဆါဒီးတနီၤဒၣ်လဲာ် တၢ်ဆူးတၢ်ဆါအလၢဒိၣ်တုၤဒၣ်လဲာ်လၢကသံၣ်သရၣ်ဒၣ်လဲာ်ကူစါတသ့အိၣ်ဝဲဒၣ်အါမးန့ၣ်လီၤ. ကစၢ်သးဘိယွၤကဟ့ၣ်ဆူၣ်ထီၣ်က့ၤအဝဲသ့ၣ်တဖၣ် နီၢ်ခိအဂံၢ်ဘါနီၢ်သးအဂံၢ်အဘါ, ကပူၤဖျဲးဒီးတၢ်မဲာ်အံၣ်သးဆံး တၢ်ဆိကမိၣ်စ့ၢ်လီၤသးကိးကလုာ်ကိးမံၤဒဲးအဂီၢ် မၤစၢၤတက့ၢ်. ဒုးထံၣ်န့ၢ်ကသံၣ်ဖီၣ်လၢအဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, လၢပှၤဘၣ်ဆူးဘၣ်ဆါအကျါစ့ၢ်ကီး လၢပတံၤပာ်ဖ့လၢပာ်အနီၢ်ကစၢ်ဒၣ်ဝဲစ့ၢ်ကီး ဟးဒီးတဟါအံၤစ့ၢ်ကီး အဝဲအိၣ်စ့ၢ်ကီးလၢတၢ်နုာ်လီၤလၢတၢ်ကွဲးတၢ်ကါအပူၤ, ကစၢ်ကဆိၣ်ဂ့ၤဆိၣ်ဝါအီၤ လဲၤတၢ်ဒီးအီၤ ဒုးပူၤဒုးဖျဲးအီၤဒီး တၢ်ကီတၢ်ခဲတၢ်ကွၢ်ဆၢၣ်မဲာ်အၢသီကိးကလုာ်အပူၤ မ့ၢ်ဒၣ်ကစၢ်သးစီဆှံကလဲၤဟူးတၢ်ဒီးအီၤအဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤအိၣ်လၢမူခိၣ် နကဆိၣ်ဂ့ၤဆိၣ်ဝါဘၣ်စ့ၢ်ကီး ပှၤလၢမၤကစၢ်တၢ်သးခုကစီၣ်တၢ်ဖံးတၢ်မၤကိးဒ်နီၢ်ဂၤဒဲး စးထီၣ်လၢအဒိၣ်ကတၢၢ်တဂၤ ဆၢကတီၢ်တဂၤ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကစၢ်ကသူဒံးအဝဲသ့ၣ်တဖၣ်ကိးဒ်နီၢ်ဂၤဒဲး ကယဲၢ်မ့ၢ်တၢ်အိၣ်မူ သကဲးပဝးလၢလီၣ်ဖျါထီၣ်ဝဲတမံၤလၢ်လၢ်န့ၣ် ကမ့ၢ်ဒၣ်ဝဲတၢ်အိၣ်မူလၢလီၣ်ဖျါထီၣ်ကစၢ်အစိကမီၤလၤကပီၤ ဒီးပှၤကွၢ်ဒီး ပှၤကထံၣ်ဖျါခရံာ်အသကဲးပဝးအိၣ်မူကသ့အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ဒီးပှၤလၢမၤကစၢ်တၢ်သးခုကစီၣ်တၢ်ဖံးတၢ်မၤတနီၤနီၤ ဘၣ်ဟ့ၣ်လီၤအသးလၢတၢ်လီၢ်အကီအခဲ အိၣ်ဝဲဒၣ်အါမးန့ၣ်လီၤ. ကစၢ်သးဘိကလုၢ်အီၣ်လုၢ်အီအံးထွဲကွၢ်ထွဲအဝဲသ့ၣ်တဖၣ် ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဒီးကစၢ်သးဘိကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒ်ဟီၣ်ခိၣ်ဒီဖျၢၣ် ကဝၤက့ၤလၢကစၢ်တၢ်သးခုကစီၣ်အဂီၢ်န့ၣ် ဆိၣ်ဂ့ၤဒီးမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤအိၣ်လၢမူခိၣ် နကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒ် ပှၤလၢတစူၢ်က့ၤနာ်က့ၤဒ်ကစၢ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ကစၢ်သးဘိကဆိၣ်ဂ့ၤဆိၣ်ဝါအဝဲသ့ၣ်တဖၣ်, ကစၢ်သးစီဆှံကပၢတၢ်လၢအဝဲသ့ၣ်တဖၣ်, ကစၢ်ကဒုးနဲၣ်က့ၤအဝဲသ့ၣ်တဖၣ် ကျဲမ့ၢ်ကျဲတီဒီးတၢ်ပီၢ်ယၢ်သူတစဲးခံတဂၤအဂီၢ်န့ၣ် ဆိၣ်ဂ့ၤသးကညီၤမၤစၢၤလၢ်ဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤအိၣ်လၢမူခိၣ် နကဆိၣ်ဂ့ၤဘၣ်စ့ၢ်ကီးပှၤလၢစူၢ်က့ၤနာ်က့ၤတၢ်ကိးဒ်နီၢ်ဂၤဒဲးစ့ၢ်ကီး အမ့ၢ်ပှၤသ့ၣ်တဖၣ်လၢလီၣ်ဖျါထီၣ်ကစၢ်အလၤကပီၤ, ဒီးကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢကစၢ်အလၤကပီၤအဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်စ့ၢ်ကီး လၢပတၢ်အိၣ်ဖှိၣ်တဖုညါအံၤအပူၤ ပှၤလၢမၤကစၢ်တၢ်သးခုကစီၣ်တၢ်ဖံးတၢ်မၤ ဒီးကရူၢ်ကရၢတဖုဘၣ်တဖု, ကစၢ်သးဘိကဆိၣ်ဂ့ၤဆိၣ်ဝါအဝဲသ့ၣ်တဖၣ် တဂၤလၢလီၢ်ကျဲသနၢၣ်ဒၣ်ဝဲ ကမၤလၤကပီၤဘၣ်ဒ်ကစၢ်အဆၣ်တဖၣ်အဆၣ် ဒီးကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဂီၢ်န့ၣ် ပဆၢဂ့ၤဆၢဝါဘၣ်စ့ၢ်ကီးအဝဲသ့ၣ်တဖၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, နကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒ် သူၣ်စၢ်သးဘီၣ်သ့ၣ်တဖၣ်စ့ၢ်ကီး ကစၢ်ကဟ့ၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ပူၤဖျဲးဒီးမုၣ်ခွါတၢ်လ့ပစီတၢ်ကီတၢ်ခဲတၢ်ကွၢ်ဆၢၣ်မဲာ်အၢသီပူၤဖျဲးစ့ၢ်ကီးဒီး န့ဆၢၣ်အတၢ်ကီတၢ်ခဲတၢ်ကွၢ်ဆၢၣ်မဲာ်အၢသီကိးကလုာ်ကိးမံၤဒဲးအဂီၢ်န့ၣ် ဆိၣ်ဂ့ၤသးကညီၤဒီးမၤစၢၤလၢ်ဘၣ်န့ၣ်တက့ၢ်. အတၢ်ဒိၣ်ထီၣ်စ့ၢ်ကီး ကစၢ်သးဘိကပၢဆှၢဘၣ်အဝဲသ့ၣ်တဖၣ်ကိးဒ်နီၢ်ဂၤဒဲးအဂီၢ်န့ၣ် မၤစၢၤဘၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဖိဒံဖိသၣ်ကိးဒ်နီၢ်ဂၤဒဲး, ကစၢ်သးဘိကဆိၣ်ဂ့ၤဆိၣ်ဝါဘၣ်ဒ်အဝဲသ့ၣ်တဖၣ်, ဟ့ၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒ်မ့ၢ်ဖိသၣ်သ့ၣ်တဖၣ်အသိး ကစၢ်သးဘိယွၤဧၢ, ကစၢ်သးဘိကဆိၣ်ဂ့ၤဆိၣ်ဝါအဝဲသ့ၣ်တဖၣ် ဒီးလၢတၢ်ဖံးလိမၤဒိးတမံၤလၢ်လၢ်စ့ၢ်ကီး ကစၢ်ကဟ့ၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. ကစၢ်သးဘိယွၤဧၢ, ဖိဒံဖိသၣ်တနီၤန့ၣ် တဖံးလိမၤဒိးဘၣ်တၢ်ဒီး ဘၣ်တဖံးလိမၤဒိးတၢ်သ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. ကစၢ်သးဘိကသူၣ်ကညီၤသးကညီၤဘၣ်ဒ်အဝဲသ့ၣ်တဖၣ် တနီၤဒၣ်လဲာ်ဘၣ်အိၣ်လၢတၢ်ကီတၢ်ခဲအပူၤ ကမၤဖံးမၤလိဘၣ်တၢ်စ့ၢ်ကီးခွဲးယာ်တအိၣ်ဘၣ်. ကစၢ်သးဘိကအိၣ်ဟိအိၣ်ဟိထီၣ်န့ၢ်အီၤကျဲလၢအဝဲသ့ၣ်တဖၣ် ကဖံးလိမၤဒိးတၢ် လၢနီၢ်ခိမ့ၢ်ဂ့ၤ လၢနီၢ်သးမ့ၢ်ဂ့ၤကသ့အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤ နကဆိၣ်ဂ့ၤဘၣ်စ့ၢ်ကီးဒ် ပှၤလၢအိၣ်လၢသ့ၣ်ခီၣ်ထံးဝၣ်ခီၣ်ထံး အီၣ်တလၢကူတလၢသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ကစၢ်သးဘိယွၤဧၢ, နကဆိၣ်ဂ့ၤဆိၣ်ဝါဘၣ်ဒ်အဝဲသ့ၣ်တဖၣ်, နကသူၣ်ကညီၤသးကညီၤလၢ်ဘၣ်ဒ်အဝဲသ့ၣ်တဖၣ်, နကဒုးထူၣ်ဖျဲးထီၣ်အဝဲသ့ၣ်တဖၣ်လၢတၢ်မဲာ်အံၤသးဆံး ဒီးကစၢ်သးဘိကဒုးထံၣ်န့ၢ်က့ၤအဝဲသ့ၣ်တဖၣ်လၢ တၢ်မၤဂ့ၤမၤစၢၤအလီၢ်အကျိၤအကျဲကသ့အဂီၢ်န့ၣ် မၤစၢၤဆိၣ်ဂ့ၤသးကညီၤလၢ်ဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤအိၣ်လၢမူခိၣ် နကဆိၣ်ဂ့ၤဆိၣ်ဝါဘၣ်စ့ၢ်ကီး မုၢ်တနံၤပှၤတီၤ အိၣ်လၢ မုၢ်တနံၤပှၤတီၤသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ကစၢ်သးဘိယွၤဧၢ, နကဆိၣ်ဂ့ၤဆိၣ်ဝါဘၣ်အဝဲသ့ၣ်တဖၣ်, နကဟ့ၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးကစၢ်သးဘိယွၤဧၢ, အဝဲသ့ၣ်တဖၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢဖိသ့ၣ်တဖၣ်အဂီၢ်အသိး ကစၢ်သးဘိယွၤကဆိၣ်ဂ့ၤဆိၣ်ဝါအဝဲသ့ၣ်တဖၣ် လဲၤဟူးတၢ်ဒီးအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤအိၣ်လၢမူခိၣ် နကဆိၣ်ဂ့ၤဆိၣ်ဝါဘၣ်စ့ၢ်ကီး ပဝဲဒၣ်ကိးဒ်နီၢ်ဂၤဒဲး တဂၤလၢပလီၢ်ပကျဲပသနၢၣ်ဒၣ်ပဝဲ ပကမူဒီးမၤလၤကပီၤဘၣ်ဒ်ကစၢ်သးဘိ လၢပတၢ်အိၣ်မူအပူၤကသ့ကန့ၢ်အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဟးဒီးကတီၢ်နၣ်ရံၣ်ဝဲအံၤ ပဝဲကိးဂၤဒဲးလၢဘူၣ်သကိးဘါသကိးယွၤစ့ၢ်ကီး တၢ်ဆိၣ်ဂ့ၤလၢ ကြၢးဝဲဘၣ်ဝဲဒီးပှၤကစၢ်ကလူလီၤမၢ်ပှဲၤန့ၢ်ပှၤ ဒီးပကအိၣ်မူမၤလၤကပီၤဘၣ်ဒ်ကစၢ်အဂီၢ် မၤစၢၤပှၤန့ၣ်တက့ၢ်. ပဃ့တၢ်စ့ၢ်ကီးတမ့ၢ်တၢ်လၢတၢ်ပှဲၤဘၣ် ပျၢ်ပတၢ်သရူးတၢ်ကမၣ် တူၢ်လိာ်ဒိကနၣ်ဘၣ်ပတၢ်ထုကဖၣ်တက့ၢ်. ထဲလၢခရံာ်မံၤအဃိပဃ့နၤ, ပစံးဘျုးစံးထီၣ်ပတြၢၤက့ၤနၤလီၤ ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ တၢ်ဃူတၢ်ဖိးလၢဒုးလၢဒုးပှဲၤပှၤ, ဒီးပာ်ဖျါထီၣ်ဝဲဒၣ်ဒ်တၢ်ညဲကစၢ်ကလုၢ်ကထါအသိးလၢန့ဆၢၣ်မ့ၢ်ဂ့ၤ, လၢယွၤအဖိခွါတၢ်ပှ့ၤက့ၤမၤပှဲၤပဝဲသ့ၣ်တဖၣ်မ့ၢ်ဂ့ၤအဃိဒီး, ပဝဲလၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲး ပကမ့ၢ်ပှၤသ့ၣ်တဖၣ်လၢထံၣ်ဘၣ်ပျၢၤဘၣ်လ့ၣ်ကွၢ်ဘၣ်ကစၢ် လီၤတံၢ်လီၤဆဲးဒီးတၢ်အိၣ်မူလၢဘၣ်ဘျုးဘၣ်ဆိၣ်ဂ့ၤဆူညါ, ပှၤလၢချံးန့ၣ်နံၤအိၣ်ဖျဲၣ်ဆၢက့ၤလၢတနံၤအံၤ ဃုာ်ဒီးဒူၣ်ဖိထၢဖိ လၢချံးန့ၣ်နံၤသးခုဒိၣ်ကတၢၢ် ပထံၣ်ဘၣ်ဘ့လးပာ်လၢကဘၣ်ကွဲးကါဝဲဒၣ် အ့ၣ်ကီၢ်တၢ်ခဲလၢာ်ဘၣ်လီၤဘၣ်စးဒိၣ်ကတၢၢ် တၢ်ညဲဖိသၣ်စၢ်သ့ၣ်တဖၣ်လၢတီခိၣ်ရိၣ်မဲပှၤဃုာ်ဒီးသရၣ်မုၣ် ဒီးပိာ်မုၣ်ခိၣ်နၢ် ဒီးပဝဲတဂၤဘၣ်တဂၤလၢဟဲလၢလ့တၢ်အတၢ်ဘူၣ်တၢ်ဘါ 19 ဟါထါအံၤကိးဒ်နီၢ်ဂၤဒဲးအလိၤ ဃုာ်ဒီးတၢ်ဖံးတၢ်မၤလၢစုထံၣ်န့ၢ်ဖံးမၤခဲလၢာ်ခဲဆ့ တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤကိးဒ်နီၢ်ထူထီန့ၣ်တက့ၢ်.